ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံနီၤ ဒီး Swa Karen Story Book န့ၣ် အဃိန့ၣ်ဒီး တကတီၢ်ညါဒုး ယဟဲက့ၤန့ၣ်ဒီး ယကတဲပၠးန့ၢ်ကဒီးသု သရၣ်ဖးဒိၣ် စီၤမီကလါ ဒီးစီၤယူၤမုၢ်အဂ့ၢ်အကျိၤလီၤနီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်ကူၣ်သၢကိၣ်တကိၣ် လံာ်ခံဘ့ၣ်တဘ့ၣ် အဃိန့ၣ်ဒီး ကမၤဝဲသးဒ်လဲၣ်နီၤ ဒီးပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ. အဃိန့ၣ်ဒီး ပကလဲၤလၢစီၤမီကလါဒီးစီၤယူၤမုၢ်အဂ့ၢ်အကျိၤန့ၣ်လီၤ. ကဲနၤ တၢ်တဲဝဲပှၤနၤမီကလါန့ၣ် နၤတုၤလၢအဝဲဟဲအိၣ်ဝဲလၢစီၤယူၤမုၢ်အတၢ်လီၢ်တၢ်ကျဲတဘျီန့ၣ် နၤပှၤ အဝဲဒီးပကတဲလဲၣ် တ့ဂ့ၤတ့ဘၣ်ဒီးဝဲအဒၢးတစဲးဖိက့နီၤ ဒီးသုသ့ၣ်ခံဂၤန့ၣ် တဘျီန့ၣ်ဒီး အဝဲဒၣ်စီၤယူၤမုၢ်န့ၣ် နၤ ခဲဒၣ်အဝဲဒၢလီၢ်ခံန့ၣ် တၢ်တဲဝဲပှၤ အဝဲမၤအီၣ်ဝဲကျီတကျီနၤဧၢ, ကျီတကျီန့ၣ်ဒုးသူၣ်ဝဲဒ်သိးဒီး ပထီသး မိၢ်ဂ့ၤသး ခုၣ်တံၢ်နွဲၣ်တံၢ် အိၣ်တၢ်သ့ၣ်တဖၣ်န့ၣ်လီၤ. တသူၣ်တၢ်လီၤတိၢ်လီၤဆီအါဘၣ်. အဃိန့ၣ်ဒီး တၢ်တဲဝဲပှၤမီကလါန့ၣ် အဝဲပာ်လီၤဝဲသးဒုး အကဟဲအိၣ်ဝဲဒၣ်ဒီး ပကတဲလဲၣ် အဒ့ခွါသ့နီၤ ကဟဲအိၣ်ဝဲဒၣ်စီၤယူၤမုၢ်န့ၣ် တုၤလၢအဝဲမၤလိန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့, သဲးလိဝဲလၢတၢ်ကူၣ်ဘၣ်ကူၣ်သ့, ကတုၤလၢအဖျဲးန့ၣ်တစုမး အဝဲကဘၣ် ပကတဲလဲၣ် ကက့ၤလၢအလီၢ်အကျဲအသးနီၤ အဝဲန့ၣ်ပာ်လီၤဝဲအသးယါန့ၣ် အဃိန့ၣ်ဒီး အဝဲန့ၣ်အိၣ်ဝဲဒၣ်ဒီးစီၤမီကလါန့ၣ်လီၤ. အဝဲအိၣ်ဝဲဒၣ်ဒီးစီၤယူၤမုၢ်န့ၣ်လီၤ. ဒီးပမ့ၢ်ဘၣ်က့ၤကွၢ်က့ၤတဲကဒီးလၢ အဝဲခဲနၢ မီကလါန့ၣ် လီၤမၢ်ဝဲအဆၢကတီၢ်န့ၣ် အဝဲလဲၤဝဲဖဲလဲၣ်န့ၣ်နီၤ. တၢ်တဲဝဲ မီကလါန့ၣ် ခဲနၢအဝဲလီၤမၢ်ဝဲဝံၤ ဖဲပကတဲလဲၣ် အဝဲကမၢဒီးအဝဲလၢၢ်တဖျၢၣ်န့ၣ်ဝံၤ ဒီးလီၤမၢ်ဝဲတဘျီဃီန့ၣ် အဝဲလဲၤဝဲလၢတၢ်လီၢ်တတီၤနၤ, လဲၤပၢၢ်ထီၣ်ဝဲလၢပှၢ်တဘ့ၣ်အပူၤန့ၣ် အဃိန့ၣ်ဒီး တၢ်တဲဝဲပှၢ်ပှၢ်တဘ့ၣ်န့ၣ်ခီန့ၣ် အကဲဝဲပှၢ်တဘ့ၣ်လၢ ဖးလဲၢ်ဖးထီ, အကဲဝဲပှၢ်တဘ့ၣ်လၢခူအါပှၢ်အါ, သ့ၣ်ဒိၣ်အါ ကျိၤသွါအါ အိၣ်တၢ်သ့ၣ်တဖၣ်န့ၣ်လီၤ. တဘျီန့ၣ် အဝဲမီကလါန့ၣ် အဝဲဒီးကၠီၣ်ဒီးဝဲဒီးအကျိအထၢၣ်အဝးထၢၣ်အမီၢ်ဒီး ဟးဝဲလၢပှၢ်ပူၤန့ၣ် လၢကပျံၤတၢ်ဖုးတၢ်ဂီၤဒုးတအိၣ်ဘၣ်, လၢတၢ်ကမၤဆူးမၤဆါအဂီၢ်တအိၣ်က့ၤဘၣ်. တဘျီန့ၣ် စီၤမီကလါန့ၣ် အဝဲပျီထီၣ်ဝဲပှၢ်ဖးဒိၣ်တဘ့ၣ်န့ၣ်မးနီၤ, အဝဲဟးဝ့ၤဝီၤဝဲလၢအပူၤန့ၣ် အဝဲဟးဝဲပှၢ်တနံၤဘၣ်တနံၤ, တသီဘၣ်တသီနၤ ပှၢ်အဝဲလဲၤအိၣ်အိၣ်လီၤဒုး ပကတဲလဲၣ် အဝဲဒၣ်ကစဲးလဲၤတၢ်ဆူညါအဂီၢ်ဒုး တဆိကမိၣ်ဝဲဘၣ်, ဆိကမိၣ်ဝဲကအိၣ်နီၤဖဲပှၢ်တဘ့ၣ်အပူၤနီၤ တတီၤဖိ, ကကွၢ်ဝဲမ့ၢ်တၢ်အၢတၢ်သီ တၢ်ဝံတၢ်နါအိၣ်ယၤ မ့ၢ်အိၣ်န့ၣ် အဝဲဒိးဝဲကစ့ဝဲလီၤ. ဒီးတၢ်တဲဝဲကဒီးလၢ ပှၢ်တဘ့ၣ်အပူၤခီန့ၣ် မ့ၢ်ဘၣ်ဃးလၢတၢ်အၢတၢ်သီ တအိၣ်ဘၣ်, အိၣ်လၢတၢ်ဂ့ၤတၢ်ဝါတခီ, အိၣ်ဒၣ်လၢတၢ်သူတၢ်ပှီၤတၢ်ဂ့ၤတၢ်ဝါယါန့ၣ် တဘျီန့ၣ်ဒီး အဝဲတၢ်သူတၢ်ပှီၤ တၢ်ဂ့ၤတၢ်ဝါကူအကစၢ်န့ၣ် နတၢ်ကွၢ်အီၤနၤဧၢ, အါ ပှၤတဂၤအံၤဒုး ဟဲလီၤတုၤလၢပတၢ်လီၢ်တၢ်ကျဲမ့ၢ်, အဃိန့ၣ်ဒီးက တမံၤဂ့ၤတမံၤဂ့ၤဒုး ပကဘၣ်ကွၢ်ကွၢ်တၢ်လဲၤခီဖျိတဘျီအတၢ်အိၣ်မူ အတၢ်လဲၤတရံးသးဒီး တၢ်ထံၣ်တၢ်တီကစၢ်န့ၣ်ကကွၢ် တဘျီန့ၣ် မီကလါန့ၣ် ပှၤ အဝဲ ပကတဲလဲၣ် တ့ဒီးဝဲဒဲဖိတဖျၢၣ်က့ၤ, ဒဲဖိတဖျၢၣ်န့ၣ် တ့ဝဲလၢဟီၣ်ခိၣ်လိၤလီၤနၤ, မီကလါန့ၣ် ပာ်လီၤဝဲအထၢၣ်ဖိမိၢ်ဖိ အကျိဖိဝၣ်ဖိ, အတၢ်န့ၣ်ဘူးဒီးထံဖိကျိကပၤတဲဝဲ, ဘူးဒီးကွံာ်ဖိတကွံာ်န့ၣ်, တဘျီန့ၣ်ဒီး အိၣ်နၤအိၣ်ဝဲန့ၣ်တနံၤဝံၤတနံၤ တသီဝံၤတသီ အိၣ်ဝဲဖဲပှၢ်ဖးဒိၣ်ဖိဘ့ၣ်န့ၣ် ပှဲၤဒီးသၢသီ လွံၢ်သီတသီန့ၣ် နတၢ်တဲဝဲပှၤ အိၣ်တၢ်လၢလွံၢ်သီတၢ်တနံၤန့ၣ်န့ၣ် စီၤမီကလါန့ၣ်န့ၣ် အဝဲပကၠီၣ်ဒီးဝဲအကျိအဝၣ်ထၢၣ်အမီၢ်, ဒီးဝဲကဟုခးလူၤကွဲဒီးတၢ်ဟိတဒုနၤ, ဒီးမုၢ်နၤခီမုၢ်နၤခီဒီးမံဝဲဖဲန့ၣ်, တထံၣ်လၢတၢ်လီၤတိၢ်လီၤဆီတၢ်ဟဲဂူာ်တၢ်ဟဲဂဲၤအီၤ တဲပြ့ၣ်ပီတဃာ်ဝဲက့ၤဘၣ်နၤ, ဝါ, နာ်က့ခီဒီးအဝဲပလၢၢ်ဘၣ်ဝဲနၤ, ပှၢ်တဘ့ၣ်ဒုး တၢ်အိၣ်တမံၤနၤ တသ့ၣ်ညါဒ်အထူအထံဘၣ်, အအိၣ်တမံၤဒုးအိၣ်တမံၤ, အဝဲန့ၣ်ပလၢၢ်ဘၣ်ဝဲကတၢ်လီၤ. တဘျီန့ၣ် မီကလါန့ၣ်န့ၣ် ပှၤဝဲဟးဝဲန့ၣ်တၢ်တနံၤန့ၣ်န့ၣ်, အဝဲဟး ဟးဟးဝဲန့ၣ် တၢ်တဲဝဲပှၤခူကစၢ်ပှၤကစၢ် တၢ်ထံတၢ်တီကစၢ်ဖဲန့ၣ်တဂၤန့ၣ် နတဟ့ၣ်ဒုးအီၤတၢ်နီတမံၤဘၣ်. အဝဲထံၣ်ထိၣ်န့ၣ် ပှၤထိၣ်န့ၣ် ခးဝဲလၢသ့ၣ်လ့န့ၣ် လ့ကွၢ်န့ၣ် အဝဲထိၣ်ဖဲမဲာ်ညါဘိဘိန့ၣ် ခးဝဲတဘၣ်ဘၣ်. အဝဲလၢတၢ်အူတၢ်ပီဖးဆူညါနၤ ဘၣ်ဆၣ်သနာ်က့န့ၣ်ဒီး တၢ်တဲဝဲပှၤ တၢ်လၢတၢ်အူတၢ်ပီန့ၣ် နမၤလၢအဂ့ၤတကပၤန့ၣ် ဆူၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် နမ့ၢ်တိဒီးခူကစၢ်ပှၤကစၢ်လၢအဂ့ၤအဝါကျါန့ၣ် နမၤတန့ၢ်ဘၣ် ဆူၣ်ရၣ်မး. အဃိန့ၣ်ဒီး အဝဲတၢ်တနံၤန့ၣ် ခးအီၤတၢ်တဘၣ်နီတမံၤနၤ. တဘျီန့ၣ်ဒီး ပှၤကစၢ်န့ၣ်အဲၣ်ဒိးသ့ၣ်ညါဝဲနၤဧၢ, တၢ်ထံတၢ်တီကစၢ်ဖဲန့ၣ်တဖှဲးန့ၣ် မ့ၢ်ပှၤတဂၤအံၤ ပတဒိးအီၤဆူၣ် ပတဒိးအီၤဆၣ်ဘၣ် ပတဒိးတၢ်အီၣ်တၢ်အီဘၣ်န့ၣ် မ့ၢ်ကသူၣ်ဒိၣ်သးဖျိးဝဲယၤ. ဒီးမ့မ့ၢ်လၢမီကလါဒုး ပှၤဝဲဃုခးအီၤတၢ်တုၤမုၢ်ဘၣ်လီၤန့ၣ် တထံၣ်အီၤတၢ်နီတမံၤဘၣ်နၤ, ထိၣ်ဖိလံၣ်ဖိဒုးထံၣ်ခးတဘၣ်ဘၣ်လဲၤဒံးကျိာ်. အဝဲဟဲက့ၤလီၤလၢထံကျိပူၤနၤ အဝဲဖျဲးဝဲဒၣ်သ့ၣ်ဒီဝၣ်လၢ်သ့ၣ်သၣ်ဝၣ်သၣ်, ဟဲက့ၤကၢဝဲလၢၢ်ဖိလ့ဖိန့ၣ်, န့ၣ်ယဲၢ်ဆွဲဖိတဒီဖိမ့ၢ်န့ၣ် ခံဘ့ၣ်သၢဘ့ၣ် ဒီးတၢ်တိာ်တၢ်ဂံၢ်တၢ်ထံးန့ၣ် ဟဲက့ၤတုၤလီၤဒုး ပှၤဖီအီၣ်တ့ၢ်အီၣ်ဝဲတၢ်တကျါန့ၣ်, ဟးအီၣ်ဝဲသ့ၣ်လၢ်ဝၣ်လၢ်သ့ၣ်ဒီဝၣ်လၢ်ယါန့ၣ်, တဘျီန့ၣ်ဝံၤဒီး အဝဲလၢသးပူၤဆိကမိၣ် ဘၣ်ဒီးခူပူၤပှၢ်ပူၤကဲဒီးမ့ၢ်ယါ ဟဲဃုအီၣ်ဃုအီတၢ်မ့ၢ်တဘၣ်ဘၣ်ဒီးဆိလီၤဘၣ်နီတမံၤဘၣ်. အဝဲအိၣ်တုၤမုၢ်ဝါထီၣ်နၤ, တုၤလၢမုၢ်ဝါထီၣ်တဘျီန့ၣ် နတၢ်တဲဝဲပှၤအဝဲဖီအီၣ်မ့ၤဖီအီၣ်ထံအီၣ် ကိးမ့ၤအီၣ်ထံလီၤနၤ လၢအယံၤန့ၣ်ပှၤ တၢ်ဟဲစံၣ်မးတခါနၤ တၢ်ဟဲစံၣ်မးတထံၣ်န့ၣ် နပၢၢ်ထီၣ်လၢတၢ်ဖိသၣ်ပိာ်မုၣ်ဖိတဂၤနၤ, တၢ်တဲဝဲတၢ်ပိာ်မုၣ်ဖိတဂၤန့ၣ် ကဘၣ်ဖဲန့ၣ် 13 နံၣ်န့ၣ် အဝဲဟဲစံၣ်ညါထူထူ ထူထူနၤ ပှၤတၢ်ဟဲစံၣ်တထံၣ်န့ၣ် နလီၤညွံလီၤဘဲဒီးဟီၣ်ဒီးယၢၤ နဟဲဟဲလီၤဒုးဟဲတုၤလၢမီကလါအိၣ်နၤ, ဟဲတုၤလၢမီကလါလီၤဒုး ပှၤမီကလါန့ၣ်ကွၢ်ဃီၤတဘျီလီၤ. မီကလါန့ၣ်သ့ၣ်ညါဝဲနၤဧၢ ပှၤတဂၤဒုးတမ့ၢ်ပှၤကူပှၤကညီဘၣ်, လၢခူပူၤပှၢ်ပူၤယဲၢ်ပှၤကညီကဟဲပူၤဒုးအိၣ်ဝဲလဲၣ်, နာ်က့ဒီးကခိးကွၢ်တၢ်ကွၢ်ဒံး, မ့ၢ်တၢ်ဟဲလံၣ်ဟဲလီ ဟဲတဲသးယလဲၣ်ခိးကွၢ်ဒံး, တဘျီန့ၣ်မီကလါန့ၣ်ခိးန့ၣ်, အဝဲဟဲတုၤလၢမီကလါမဲာ်ညါတဘျီန့ၣ် ပှၤထိၣ်လီၤဃံၤမၤသးဘြူၤန့ၣ်တဲ, အိ ဖါတံၢ်ဧၢ, တဲဝဲတံၢ်ဧၢ, နဝံသးစူၤလီၤဒီး မ့ၢ်နတၢ်အီၣ်တၢ်အီမ့ၢ်အိၣ်ဒုးတဒုးအီၣ်ကွၢ်သးတစဲးဖိနၤ ပှၤသး တၢ်မိၣ်သးအီၣ်တၢ်အီတၢ်ဒ်လဲၣ်. တဘျီန့ၣ် မီကလါဆိကမိၣ်လၢသးပူၤအ့ၣ်, တရလၢ်ဒ်လဲၣ်နၤ မ့ၢ်ပံတနံၤဖိဒုး ကွၢ်လၢအဟဲဒီးတၢ်ဖိသၣ်ပိာ်မုၣ်ဖိတဂၤဒုး တကဲပှၤကညီဘၣ်န့ၣ်မ့ၢ်လံ, ဟဲတတဲဝဲလၢတၢ်မနုၤတၢ်မတၤဘၣ် တဘျီဃီလၢဟဲဃ့အီၣ်ဒၣ်အၢ မ့ၢ်ဘၣ်ဒုးအီၣ်ဒီးကဒုးအီၣ်ဒံး, တဘျီန့ၣ်အဝဲ ဟဲဂီၤမ့ၤဖဲန့ၣ်တကၢ လၢတၢ်အီၣ်တၢ်အီတစဲးဖိ ထံဖဲန့ၣ်တကပီၤဖိ, တဲအံၤ ဖိဒိၣ်မုၣ်ဧၢ အီၣ်ဒ်ဒဲးအီၣ်, ဝါ, နကွၢ်တဘ့ၣ်ဖိလီၤ တၢ်ပိာ်မုၣ်တဂၤန့ၣ် နံၤနီၢ်ကမူၣ်ကမူၣ်န့ၣ် အဝဲဝဲအီၣ်ဝဲဒၣ်အီၣ် အီၣ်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 ဝဲလၢာ်တဘျီဒီး အါ မၤဒ်နၤတဲဝဲ, မီကလါန့ၣ်ဒုးအီၣ်, ဝါတဘျီန့ၣ် ပှၤမီကလါန့ၣ် ကွၢ်အ့ၣ်ပှၤတဂၤအီၣ်တၢ်ဒီး တလီၤဆီလၢတအီၣ်ဘၣ်ဘူးတအီၣ်ဘၣ်တၢ်တဘျီလဲၣ်, လီၤဆီဒီးပှၤသးဝံၤလီၤဒိဘၣ် ဝါ, မီကလါန့ၣ်ဒုးအီၣ်ဒုးအီၣ်အ့ၣ်ဟ့ၣ် မီကလါကစၢ်တအီၣ်ဘၣ်လၢဝဲဒီး မ့ၢ်တကူၣ်မ့ၢ်တကျီ ကသူဟီၣ်ဘီကျါ, တၢ်ပိာ်မုၣ်ဖိန့ၣ်အီၣ်ဝဲလၢာ်ကၠီ, တုၤလၢတၢ်ပိာ်မုၣ်ဖိ ဖိသၣ်ပိာ်မုၣ်ဖိတဂၤန့ၣ် အီၣ်ဝဲလၢာ်ကၠီလီၤဒီး ပှၤတဲကၠီ တံၤဧၢ, ဝါယအီၣ်နမ့ၤဒ်လၢ ညီမးကၠီဖဲလဲၣ်အဃိန့ၣ်ဒီး ဝံသးစူၤလီၤ မ့ၢ်နသူၣ်ဒိၣ်သးဖျိးဘၣ်သးယဲၢ်တဲဝဲ မီကလါတဲအီၤ ဒီးဖိဒိၣ်မုၣ်နၤ သူၣ်ဒိၣ်သးဖျိးနၤဝဲလဲၣ်နၤ တၢ်မ့ၢ်လီၤသ့ၣ်, လၢသးကစၢ်တဂၤအဂီၢ်ဒ်တဘၣ်နီတမံၤဘၣ် မ့ၢ်တအီၣ်ဘၣ်မ့ၤဘၣ်နာ်က့န့ၣ်, အဂၤတမံၤခီန့ၣ်ဒီး သးဝဲအံၤသးထၢၣ်ပူၤတမ့ၢ်လၢဘံဘ့ၣ်ခးသးအိၣ်အါမး အိၣ်လီၤမးသၢတလီၤလွံၢ်တလီၤလီၤမး, အဃိန့ၣ်ဒီး တၢ်ခိၣ်တၢ်ဂီၤဒ်တလိၣ်ဘၣ် ကၠီအံၤန့ၣ် အဝဲတံၤအံၤန့ၣ် တံၤအဃုအီၣ်ဃုအီၣ် ထိၣ်ဖိလံၣ်ဖိမ့ၢ်တဘၣ်ဘၣ်န့ၣ် တၢ်ဂုၤတၢ်ဂၤအိၣ်လီၤလီၤ ဒိသးဝံၤတန့ၢ်ဘၣ် တၢ်သ့ၣ်သူဝၣ်သးအိၣ်ဒီဒူၣ်ဝဲ နသးထီၣ်ဘၣ်တပှၢ်တၢၢ်နီၤ, သးထီၣ်ဘၣ်နၤ, ဝဲဝဲတဲဝဲတဲ ဒီးမ့ၢ်တသးထီၣ်ဘၣ်ဒီးဝံၤလီၤတဲဝဲ တဘျီန့ၣ် တၢ်ဖိသၣ်ပိာ်မုၣ်ဖိတဂၤန့ၣ် ကဲဂီၤကန့ၢ်ပှၢ်ပူၤတစိၤဖိဒီးလီၤမၢ်နၤ, တဘျီန့ၣ် မီကလါန့ၣ်ဆိကမိၣ်တၢ်လၢအသးပူၤယၤခီယၤခီ, ပှၤတဘ့ၣ်အံၤဒီး ဆိကမိၣ်သးလၢတၢ်အၢတၢ်သီဒ်ကအိၣ်တမံၤဒီး အအံၤဒီးတၢ်အၢတၢ်သီတခါ မၤပိာ်ပာ်ကလဲၣ် ကဟဲကွဲန့ၢ်လွဲန့ၢ်တၢ်ဒီး ဟဲဃ့အီၣ်မးလၢမ့ၤ, နခီတလိၣ်ဘၣ်, အဝဲတဆိကမိၣ်ဆိကမးတသူၣ်ဒိၣ်သးဖျိးဘၣ်, တဘျီန့ၣ် အဝဲဆ့ၣ်နီၤဘူးအသးတဘျီဖိဒီးပှၤ, အဝဲပလဲၤလီၤလၢ တၢ်တဲဝဲအအိၣ်ဝဲတၢ်တကဝီၤဖိဖဲန့ၣ်အလီၢ်ခံန့ၣ် အိၣ်ဒၣ်ဒီးခုၣ်မံတံၤန့ၣ်, နွဲၣ်မံတံၤန့ၣ်, ဝါ နွဲၣ်မံတံၤကိၣ်တီတံၢ်, ကိၣ်မံတံၤသ့ၣ်တဖၣ်န့ၣ် ပှၤတတဲဝဲအထံဆၢဂ့ၤမးနၤဧၢ, နအီၣ်လီၤနတမိၣ်သးအီထံဘၣ်, အဝဲလဲၤလီၤဖဲန့ၣ်နၤဧၢ လဲၤခူၣ်န့ၢ်ဝဲန့ၣ် မၤန့ၢ်ဝဲဘီကဆူလီၤဒီးခူၣ်ဝဲန့ၢ်မးခံလိာ်သၢလိာ်န့ၣ်, ကိၣ်တီတံၢ်လၢ ကိၣ်တီတံၢ်မံတံၤသ့ၣ်တဖၣ်န့ၣ် ပှၤတလိၣ်တလိၣ်နဲၣ်ကၠူခိၣ်သးန့ၣ်, ခူၣ်ဝဲန့ၢ်ဖဲန့ၣ်ခံတံၢ်သၢတံၢ်နၤ ပှၤတဘျီန့ၣ် အဝဲဟဲက့ၤအီၣ်, မ့မ့ၢ်လၢ အဝဲနွဲၣ်မံတံၤသ့ၣ်တဖၣ်န့ၣ် အဝဲဃိဝဲန့ၣ်, ဃိ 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 ဃိဝဲတုၤလၢမံကဖီလီၤလီၤဒီး ပှၤအဝဲအီၣ်ဝဲန့ၣ်လီၤနၤ ဘၣ်မနုၤဃိလဲၣ် မ့ၢ်အီၣ်သ့သိဝဲဒ်န့ၣ်ခီဒီး အကဲဝဲအသးမး, အသးကဘၣ်မၤမံအီၤဝဲ, မ့မ့ၢ်လၢကိးတီၢ်ထံးမံထံးဂၤဒ်နီၢ်အီၣ်ယါတန့ၢ်လီၤ. တဘျီန့ၣ်အဝဲ ဟဲဖဲကးလံတနံၤဂီၤလံ, တဘျီန့ၣ်အဝဲဟးဆှါကွၢ်တၢ်န့ၣ် ဟးဆှါဆှါဆှါကွၢ်ဒီး ပှၤတၢ်တဲဝဲပှၢ်တဘ့ၣ်အပူၤန့ၣ် ပှၤမီကလါန့ၣ် အိၣ်ဝဲပှဲၤဒီးခံလါနၤ. ဖဲန့ၣ်အိၣ်လီၤကဝီၤတကဝီၤန့ၣ် ပှၤ တၢ်အၢတၢ်သီလၢတၢ်ကဟဲဃ့စ့ၢ်ကီး ဟဲဃ့ဘူးအီၤဒီးအဝဲတအိၣ်ဘၣ်. တဘျီန့ၣ်အဝဲလဲၤလီၤကဒီးလၢ ပှၢ်လၢမဲာ်ညါတကဒီးတပှၢ်န့ၣ် နကဲဝဲဒၣ်ပှၢ်တပှၢ်ဃီလီၤ. တၢ်မ့ၢ်သးပှၢ်တဘ့ၣ်လဲၣ်ဒံးအဃိန့ၣ်ဒီး အိၣ်ဒီးအစၢၤအဒ့အဒ့အတြၢ်က့ၤ, အဝဲလဲၤဃီၤကဒီးဝဲလၢတၢ်မဲာ်ညါတတီၤန့ၣ်, အဝဲလဲၤဝဲလၢတၢ်မဲာ်ညါတတီၤဒီး ပှၢ်တၢ်တဲဝဲတဘျီညါန့ၣ် မ့ၢ်ဘၣ်ဃးလၢသ့ၣ်ဖိဝၣ်ဖိန့ၣ် နဃုတဘၣ်လၢၤဘၣ်. အိၣ်ဒၣ်လၢလၢၢ် အိၣ်ဒၣ်လၢလ့, အိၣ်လၢလ့သ့ၣ်တဖၣ်န့ၣ် တကးဘၣ်န့ၣ် အိၣ်လၢ တၢ်တဲဝဲအိၣ်တုၤလၢဃီသူဃီဂီၤညါနၤဧၢ သ့ၣ်ဒိၣ်ကျိၤသွါ ပှၢ်မီကလါန့ၣ် နဝဲလဲၤဝဲတုၤလၢတၢ်လီၢ်တတီၤအံၤတဘျီန့ၣ်ဒီး ပှၢ် အဝဲဟးကွၢ်ကနၣ်တၢ်က့ၤနီၤ အဝဲအဲၣ်ဒိးဆီလီၤလီၤလၢကျဲလၢ ဒ်သိးဒီးထံကျိကပၤယါန့ၣ်ဒံးအမၤသးကိးညါတစဲးဖိ, တဘျီန့ၣ်အဝဲဟးဒီကနၣ်နၤ ဟးဒီ ဟးဒီဟးဒီတခီခီလဲၤတခီခီ, ဒီတခီခီလဲၤတခီခီန့ၣ် ပှၢ်တဘျီန့ၣ်တဘ့ၣ်အဖိလီၤနၤ. အဝဲပလီၤလၢမဲာ်ညါတကုာ်ဒီးပနၢ်ဟူလၢ ထံလီၤဆူသီတခါ ပြး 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 ဝ့ၢ် အဝဲဒီနၢ်ဒီနၢ်အါကနၣ်လိၤလၢန့ၣ်နၤ. တဘျီန့ၣ်အဝဲလဲၤ အဝဲလဲၤ လဲၤလဲၤလဲၤတဖၢမီၢ်ဒီးလဲၤဝဲတုၤညီ လဲၤဝဲတုၤတဘျီန့ၣ် ပကွၢ်ကၠီဒီးဝဲ အါ လ့အိၣ်လ့တလ့မုၢ် လ့တလ့ထံဖိကျိဟဲ ထံကျိဖိတဘိအံၤလီၤဆဲးလၢအကဆူးန့ၣ် ထံလီၤဆူတခါအံၤ တမံၤဂ့ၤတမံၤဂ့ၤဒ်ပှၢ် လ့တလ့ဒီးကွၢ်ဝဲပှၢ်တၢ်အိၣ်ဒီး အပူၤဖဲန့ၣ်တပူၤနၤ လ့အပူၤဖဲန့ၣ်တပူၤန့ၣ်ဒုး ပကတဲလဲၣ် တမ့ၢ်လ့ပူၤလၢတၢ်ဖးဖီဒုးတမ့ၢ်ဘၣ်. လ့ပူၤန့ၣ်ဖဲအခီၣ်ထံးလီၤဒံးအတၢ်အိၣ်ဒီးအပူၤဖဲန့ၣ်တပူၤဒုး ကတြီမးပှၤကညီဖဲန့ၣ် ခံဂၤပှၤဟးတကြဲးဒဲန့ၣ် တဘျီန့ၣ် အဝဲဆိကမိၣ်လၢသးပူၤ လ့ပူၤတပူၤအံၤ လဲၤကွၢ်ကွၢ်ထံၣ်နၤ မ့ၢ်အိၣ်နၤကးဒီးတၢ်အၢတၢ်သီအိၣ်မံၤမံၤဝဲ ဟဲမံလီၤကမၣ်ဖုးဒုး မၤပ့ၤဘၣ်နၤ. တဘျီန့ၣ် အဝဲမၤကဲထီၣ်န့ၢ်ဝဲဆိခံဖဲန့ၣ်တခံ မၤကဲထီၣ်ဝဲဆိခံတခံလီၤဒီး ပှၤပတံၤလီၤဝဲကျိ ပဆဲထီၣ်ဝဲ အဝဲပကၠီၣ်ထီၣ်ဝဲကျိလၢအစုလိၤဒီး ကၠီၣ်ထီၣ်ဝဲကျိလၢအစုလိၤဒီး ဆိခံတခံန့ၣ် အဝဲလဲၤလီၤဝဲန့ၣ် လဲၤလီၤလဲၤလီၤ ပှၤတၢ်တဲဝဲလ့ပူၤတပူၤဒုး အတၢ်ယီၢ်ဒုးတယီၢ်ဘၣ်နၤ လဲၤလီၤဝဲတဘ့ၣ်အဖိလဲၣ် လဲၤလီၤဝဲတဘ့ၣ်အဖိလီၤကွၢ် လ့ပူၤတပူၤယါတၢ်ကတၢၢ်ဖဲလၢမၤတၢ်အိၣ်မၤသူက့ဃ့ဒီးထံဖိ အဝဲထံချံၣ်န့ၣ်လီၤမၤဖဲအကပၤန့ၣ်ရဲၣ်ရဲၣ် တဘျီဒီးအဝဲဟးစၢ်ဒီးယၤခီယၤခီ လ့တလ့ဒုး ပှၤ တၢ်တအိၣ်နီတမံၤမုၢ် ပှၤတမံၤဂ့ၤတမံၤဂ့ၤဒုး ပှၤဘၣ်ဆီလီၤလီၤကျဲဖဲလ့ခၢၣ်သးလ့ပူၤဖိတပူၤလၢဒီး တဘျီန့ၣ် အဝဲကွၢ်ဒီးယၤခီယၤခီ ဘၣ်မဲာ်တၢ်တတီၤန့ၣ်တၢ်တတီၤန့ၣ် ဝဲတဘျီန့ၣ် အဝဲ ဟဲက့ၤထီၣ်လၢတၢ်ချၢဃံလီၤဒုး ပကတဲလဲၣ် ပှၤဝဲဃုထၢန့ၢ်သ့ၣ်မုၢ်ဒ့ဃိးဝးဒ်လံနၤဧၢ အဝဲဃုထၢဝဲသ့ၣ်မုၢ်ဃိးဝးဝံၤတဘျီန့ၣ် ပက့ၤတွံၢ်လီၤဝဲလၢလ့ဖိတပူၤနၤပူၤန့ၣ် က့ၤတွံၢ်လီၤဝဲလၢလ့ပူၤတပူၤန့ၣ်ဝံၤတဘျီန့ၣ် ပှၤဝဲပပူၤကဲထီၣ်ဝဲမ့ၣ်အူဖိဖဲန့ၣ်တပူၤက့ၤ နပူၤကဲထီၣ်ဝဲမ့ၣ်အူဖိန့ၣ်တပူၤဝံၤတဘျီန့ၣ်ဒီး ပှၤဝဲဃုန့ၢ်ဝဲဒၣ် ပကတဲလဲၣ်သ့ၣ်ဖိဝၣ်ဖိန့ၣ် သ့ၣ်န့ၣ်တဘိဖိတဘိဖိတဘိဖိဃုလီၤတီလီၤဒီး အဝဲဆ့ၣ်န့ၢ်ဝဲဖံဒါဖဲန့ၣ်တဘ့ၣ်က့ၤနၤ ဆ့ၣ်န့ၢ်ဝဲဖံဒါဖဲန့ၣ်နီၢ်ဝးဖဲန့ၣ်နကပီၤခံကပီၤ ဆ့ၣ်န့ၢ်ဝဲဖံဒါဒါလီၤဝဲမုၢ်မုၢ်နီၢ်နီၢ်လီၤန့ၣ်ဒီး ပှၤဝဲပာ်လီၤဝဲအလီၢ်အကျဲဖဲန့ၣ်လ့ဖိတပူၤန့ၣ်အပူၤန့ၣ် တဘျီန့ၣ်ဒီး ပှၤ အဝဲဒုးပှၤကတဲာ်ကတီၤသးလီၤမံလီၤဂဲၤဝံၤလံ ဒီးဝဲတနၤညါဒုး ကအိၣ်ဘၣ်ကမုာ်လီၤ တဘျီန့ၣ် ပှၤမီကလါန့ၣ် အဝဲထီၣ်လၢလ့ချၢဃံနၤ အဝဲထီၣ်လၢလ့ချၢဃံလီၤ ကွၢ်ဒီးယၤခီ ယၤခီ ယၤခီ ယၤခီနၤ တဘျီန့ၣ် ဟးစၢ်လ့ကပိာ်လ့ကပၤန့ၣ် စၢ်ဝဲတထံၣ်ဝဲလၢဆၣ်ဖိကီၢ်ဖိခီၣ်လီၤဘၣ်, တထံၣ်ဝဲလၢတၢ်လီၤတိၢ်လီၤဆီခီၣ်လီၤဘၣ်. ပှၤဝဲတထံၣ်ကၠိထံၣ်လဲၤထံၣ်တၢ်နီတမံၤလၢ ဆိကမိၣ်ဝဲပှၤဘၣ်နီတမံၤဘၣ် တဘျီညါဒုး အ့စ့လဲၣ်, အဝဲပကျီန့ၢ်ဝဲဒၣ်သ့ၣ်ဖိဖဲန့ၣ်လွံၢ်ဘိဒီး ငါတၢ်ကဘၣ်တဂီၤခံလးန့ၣ် အဝဲကျီလွံၢ်ဘိဝံၤတဘျီန့ၣ်ဒီး ဟဲက့ၤ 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 ဟဲတုၤလၢအလ့ပူၤတပူၤန့ၣ်ခိးထီၣ်န့ၣ် တဘျီန့ၣ် အဝဲပျၢ်လီၤဝဲကျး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  ပျၢ်လီၤဝဲကျးကျးကျး ပျၢ်ဖဲန့ၣ်လွံၢ်နၢၤန့ၣ် ပျၢ်ဖဲန့ၣ်လွံၢ်နၢၤလီၤဒီး ပှၤဝဲစဲးတရံးဝဲဒၣ် ပကတဲလဲၣ်လွံၢ်ဂီၤဒီး ဟးဝံၤဝဲလၢအထၢၣ်ပူၤန့ၣ် တၢ်အိၣ်ယံၤတကဒိးဖိ အဝဲစဲးဖဲန့ၣ်ပှဲၤဒီးသၢဝီနၤ တဘျီန့ၣ် အဝဲပဒူပဒ့ၣ်ရူးလီၤတၢ်အူတၢ်ပီလံ နပနူနူပဒ့ၣ်ဒ့ၣ် ပဒူဒူပဒ့ၣ်ဒ့ၣ်နၤ အဝဲပရူးလီၤတၢ်အူတၢ်ပီခီန့ၣ်ဒီးနီၤ တၢ်ဖးဆူညါ မၤဝဲဒ်သိးလၢပကတဲန့ၣ် တၢ်အၢတၢ်သီ တၢ်ဝံတၢ်နါ တၢ်ယူၢ်တၢ်ပျဲၤဟဲဝဲလီၤသုတန့ၢ်ဘၣ်ဒံဧါ. တဘျီန့ၣ် အဝဲဒၣ်အကစၢ်န့ၣ် ဟးဃုအီၣ်ဃာ်အီၤတလါဂၤန့ၣ်, မ့ၢ်ဘၣ်ဃးလၢတၢ်အူတၢ်ပီလၢအဝဲဆီလီၤဝဲတခါန့ၣ်ဒုး လ့ပူၤတပူၤန့ၣ်ဒုး တဘျီဒုးအ့စ့လီၤ, ကစၢ်ဟးထီၣ်က့ၤလီၤန့ၣ် မ့ၢ်ဘၣ်ဃးလၢတၢ်အၢတၢ်သီဒုးလဲၤဝဲလီၤဝဲတန့ၢ်ဘၣ်. တဘျီန့ၣ်ဒီးပှၤဝဲဟးထီၣ်ထီၣ်ဟးလီၤလီၤန့ၣ် နတၢ်တဲဝဲပှၤဝဲလဲၤထံၣ်ဝဲတကွံမံၤတကရၢၢ် ဒီးဝဲတကွံမံၤတတီၤနၤဧၢ အဝဲလဲၤထံၣ်ဝဲတကွံမံၤတဖၣ်န့ၣ် ပှၤဘၣ်လၢတၢ်သၣ်မိၢ်လါဒုးမိၢ်လါအိၣ် မံၤတမံၤအိၣ်နၤ, ဝါ, တဘျီနသရၣ်ဖါန့ၣ် တၢ်တဲဝဲယၤလဲၣ်, အဝဲကအုၣ်န့ၢ်ဝဲတကွံမံၤဖဲန့ၣ်သၢထူၣ်န့ၣ်, အဝဲသၢဖူန့ၣ်, ကလီဝံၤလီၤဒုးပှၤ ဟဲက့ၤကၠီဝဲနၤ, ဟဲက့ၤကၠီက့ၤပာ်လၢလ့ပူၤန့ၣ် ပှၤတဘျီန့ၣ် နသရၣ်ဖါအီၣ်တကွံမံၤလံ, အီၣ်အီၣ်အီၣ်ဝဲပှၤဝဲမၤလၢမံလဲလဲလီၤနၤဧၢ, ပှၤဒီးတကွံမံၤဒီးချံအါကဒီးန့ၣ်, ပှၤဝဲအီၣ်တၢ်ဂ့ၤ အီၣ်တၢ်ဂ့ၤ အီၣ်ခါဂ့ၤ အီၣ်ခါဂ့ၤဝဲ အချံန့ၣ် နာ်က့ဒီးဟၢဖၢဒီးကါယဲၢ်တစဲးဖိတမှဲးဖိ, တဘျီန့ၣ်ဒီး တၢ်တဲဝဲတနၤန့ၣ် မီၢ်ကလၤန့ၣ် ပှၤဝဲမံဝဲနၤ မီၢ်ကလၤန့ၣ်မံန့ၣ် ပှၤဝဲမံန့ၣ် မံ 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 မံဝဲဒီးတၢ်ကီတၢ်ခဲတၢ်အၢတၢ်သီဒီးပှၤ တၢ်တဟဲမၤတံာ်တာ်အီၤနီတမံၤဘၣ်နၤ. တဘျီန့ၣ် အဝဲမံ မံ မံ မံဝဲမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်နၤ အကစၢ်ဒုးမံကခံကဒၢခံဖုအူပ့ၤနၤအိၣ် တနီၣ်သးလၢခိနီတစဲးဘၣ်နၤ. တဘျီန့ၣ်ဒီး အဝဲမံဝဲန့ၣ်နၤ တၢ်ဟဲခွဲးမးတခါန့ၣ် ဟဲ ဟဲ ဝဲဖိဒိၣ် ဖိဒိၣ် ဂဲၤထၢၣ် ဂဲၤထၢၣ်, ဖိဒိၣ် ဂဲၤထၢၣ်ဒၢတၢ်, ဖိဒိၣ် ဂဲၤထၢၣ် ဂဲၤထၢၣ်, ဝဲ တဘျီန့ၣ် နသရၣ်ဖါဂဲၤထၢၣ်ဟ့ ကွၢ်ဝဲထံၣ်လၢပှၤကညီမိၤဆိဖုဃုအီၤဒီးခံဂၤနၤ, ဝဲ တဘျီတတုၤလၢအဝဲနီၣ်ထီၣ်သးဒီး အဝဲဖးအုးမၤဆၢပူၤဒီး အ့ဟ့နၤ မ့ၢ်ကွၢ်တၢ်တခါအံၤဒီး ဘၣ်ယၤမံနီၣ်တခါအံၤဒီး လၢလ့ပူၤဒီး အဝဲနီၣ်ထီၣ်သးဒီး ကွၢ်အံၤအတထံၣ်မးလၢ တၢ်တဲဝဲဒၣ်လၢသ့ၣ်ဝၣ်အိၣ် လၢတၢ်လီၢ်အဂၤတတီၤနၤဧၢ, အတမ့ၢ်လၢလ့ပူၤဘၣ် လၢတၢ်လီၢ်အဂၤတတီၤဆါကျါဒၣ်န့ၣ်, ဝဲ တဘျီန့ၣ်သရၣ်ဖါဖုးလံနၤဧၢနၤ, ဝဲဂဲၤထၢၣ်မးရီပလၢၢ်ဒီးကျိကၠီဒီးကျိကၠီဒီးဝဲဂဲၤထၢၣ်ရီနၤ ဟ့ ယမံတၢ် ယမံတၢ်လၢလ့ပူၤဒီး နသု နသုလဲၤကဲတၢ်ဝံတၢ်နါတၢ်ယူၢ်တၢ်ပျဲၤဘၣ်နၤ ဟ့ ယကဘှီသုလီၤ. တဘျီန့ၣ် ဖါတံၢ်ဖဲန့ၣ်ခံဂၤန့ၣ် ပှၤ တၢ်တဲဝဲဒုး ကဘၣ်လၢပှၤ 48 49 ယၤန့ၣ်သု, သုသ့ၣ်န့ၣ် ကဲမိၤဆိဝဲ မၤအီၤဒီးကျိတဂၤတကျိး, ဝါ တဘျီန့ၣ်ဟဲလဲၤနၤဖိဒိၣ်, အါ နမ့ၢ်ဝဲလဲၤနၤဖါတံၢ်ဒဲး ဒီးနဟဲမံလၢ ဖါတံၢ်တၢ်လီၢ်တၢ်ကျဲဒူသဝီခိၣ်ထီၣ်ဝဲ, အဃိန့ၣ်ဒီး တမံၤဂ့ၤတမံၤဂ့ၤဒီး တံၤဒဲး ပဝဲတရၢအံၤန့ၣ်ဒီး ပတကဲဝဲပှၤအၢပှၤသီဘၣ်, ပကဲဝဲပှၤဂ့ၤပှၤဝါပှၤကူပှၤကညီလီၤ, ပမၤလၢဂီၤပီၣ်လၢဟါ ပအိၣ်မုာ်ဆ့ၣ်မုာ်ဂီၤလီၤ. အဃိန့ၣ်ဒီး နကခးဝဲလၢကျိန့ၣ်တသ့ဘၣ်, နဟဲမံလၢပတၢ်လီၢ်တၢ်ကျဲ ပအံၤနၤကွၢ်နၤဒီး, အအံၤဒီးမုၢ်ဝါထီၣ်လံဒီး, အဃိန့ၣ်ဒီး လဲၤလီၤလၢဒူပူၤသဝီပူၤဒီး တံၤဒဲး, နအိၣ်လၢအံၤဟီကဲထီၣ်ဘၣ်နၤ, ဝါ မီၢ်ကလါန့ၣ် အဝဲသးဒ့ဒီဒ့ဒီဒ့ဒီနၤဧၢ, တဘျီန့ၣ် အဝဲပရူးထီၣ်တၢ်အူတၢ်ပီနၤ, ဆိကမိၣ်တၢ်ပျၢ်ကဒါတၢ်မၤကဒါမဲာ်ကၠိၣ်န့ၣ်, အဝဲပဒူပဒ့ၣ်ရူးထီၣ်တၢ်အူတၢ်ပီန့ၣ် ရူးမ့ၢ်ရူး ရူးမ့ၢ်ရူး ရူးရူးရူးထဲလဲၣ်ရူးန့ၣ် နတၢ်တဲဝဲပှၤတန့ၢ်ဘၣ်နၤ, ဖါတံၢ်ဖဲန့ၣ်ခံဂၤတဲအီၤ ပှၤဖိဒိၣ်ဧၢ, ဒ်ဒဲးနတၢ်အူတၢ်ပီန့ၣ်န့ၣ် ဆူထဲလဲၣ်ဆူနာ်က့န့ၣ် ဒ်ဒဲး, တၢ်တခါန့ၣ် ကဲဝဲတၢ်နီၢ်ကီၢ်လီၤ တမ့ၢ်တၢ်မံမီၢ်ဘၣ်, အဃိန့ၣ် တၢ်နအိၣ်ဖဲအံၤဒီး နကလဲၤရူးတၢ်အူတၢ်ပီမတၤဒုးကမၤကဒါနမ့ၢ်လဲၣ် ဒ်ဒဲး, နဟဲအိၣ်လၢပဒူသဝီခိၣ်ထီဒီး ပတဲဝဲဒၣ်တၢ်မ့ၢ်တၢ်တီန့ၣ်, ဘျီန့ၣ်, မ့မ့ၢ်လၢမီၢ်ကလါခီဒုး အဝဲဟးကွၢ်တၢ်ယၤကီယၤကီအ့ဟ့နၤ, တၢ်အံၤမ့ၢ်ညီနၤ, တဘျီန့ၣ် အဝဲကၠီဒီးဝဲကျိဝဲဒီး လဲၤလီၤပျးဝဲဖါတံၢ်ခံဂၤခံလၢသဝီပူၤနၤ, အဝဲလဲၤလီၤဝဲတုၤလၢသဝီလီၤန့ၣ် နဝဲကွၢ်ဝဲပှၤအသးဒ်လဲၤတယၢၤတယၢၤန့ၣ် လီၤကမၢကမၣ်အံၤနၤ, ကွၢ်ဝဲပှၤသ့ၣ်တဖၣ်အံၤဒီး ပှၤကူပှၤကညီနၤ ဒီးပှၤသဝီဖိတဖျၢၣ်က့ၤ နဟံၣ်ခိၣ်န့ၣ် ဖးဘိညါက့ၤ အတၢ်အိၣ်ဒီးပှၤကူပှၤကညီဖဲန့ၣ်ဒီး တၢ်ပှၤဂဲၤလိာ်ကွဲတနီၤ ဖိဒံဖိသၣ်ထံၣ်လိာ်ကွဲန့ၣ်, အဝဲကွၢ်ဝဲဒီးပှၤ, ပကတဲလၢတၢ်ဆိကမိၣ်ဆိကမးလီၤမၢ်လၢနၤ, တယာ်တၢ်ခိၣ်တၢ်ခံဘၣ်နီတမံၤလၢၤဘၣ်တဘျီညါဒုး, ဝဲမၤတဘၣ်ဘၣ်နၤ, ဒီးဝဲဒ်တဘျီညါသးတၢ်လဲၤကျဲလီၤ သးကလဲၤကွၢ်တထံၣ်, ဒီးပမ့ၢ်ဘၣ်က့ၤတဲကဒီးလၢပှၤဟဲကွဲအီၤတဖုအံၤန့ၣ်နၤ, တၢ်တဲဝဲပှၤတဖုန့ၣ် ကဲဝဲလၢပှၤသူပှၤပှိၤ, ပှၤသူပှၤပှိၤ ပှၤထူပှၤမံၤညါန့ၣ်, အဃိန့ၣ်ဒီး အဝဲခီဖျိလၢ ပကတဲလဲၣ် မီၢ်ကလါခီန့ၣ်ဒီး အဝဲဘၣ်ဃးလၢတၢ်ဂ့ၤတၢ်ဝါတကပၤဒံးဧါ, အဃိန့ၣ်ဒီး အဝဲဒၣ်န့ၣ်ဒီး ဘၣ်ဒီးခူတၢ်သ့ၣ်တဖၣ်န့ၣ် အဲၣ်, ပကတဲလၢအဲၣ်အဝဲမ့ၢ်နီၤ, အဲၣ်အဝဲဒီးကိးအဝဲယၤန့ၣ်, တဘျီန့ၣ်ဒီး မီၢ်ကလၤန့ၣ် လဲၤလီၤဝဲတုၤလီၤဒီး ပှၤဝဲလဲၤဆှၢလၢသဝီသးပှၢ်ဒၢနၤ, ပှၤသဝီသးပှၢ်န့ၣ် အိၣ်ဒၣ်ဒီးဖုသးပှၢ်ဖဲန့ၣ်တဂၤနၤ. ဖုသးပှၢ်ဖဲန့ၣ်တဂၤန့ၣ် အကစၢ်ဒုးသးပှၢ်ဖးဒိၣ်လံ, အဝဲအိၣ်ဝဲဒၣ်မါဖုသးပှၢ်န့ၣ် ဖံသးပှၢ်. တဘျီန့ၣ်ဒီး တၢ်တဲဝဲပှၤသုသ့ၣ်ခံဂၤန့ၣ်နၤ အိၣ်ဝဲဒၣ်ဒီးလံၤမုၣ်တဂၤနီၤ. အလံၤမုၣ်တဂၤန့ၣ် အရွဲၣ်န့ၣ် ကဘၣ်ဝဲဖဲန့ၣ် မီၢ်ကလၤရွဲၣ်န့ၣ်. တဘျီန့ၣ်ဒီး ပှၤသုသ့ၣ်သၢဂၤန့ၣ် က့ၤလီၤတုၤတဘျီဒီး ပှၤလဲၤဆှၢအီၤလၢသဝီသးပှၢ်ဒၢနၤ. အဝဲဖုသဝီသးပှၢ်ဧၢ, ယၤန့ၣ်ကဲဝဲဒၣ်ပှၤမဲာ်သီနါသီလီၤအံၤ, လဲၤထီၣ်တဲသကိးဒီးသဝီသးပှၢ်နၤ. အဝဲတဲ တဲဝဲအါတမ့ၢ်ဘၣ်နၤ တဲဝဲပှၤဖုဧၢနၤ, သးဝဲအံၤသးဟဲမံတၢ်ဒုး သးနီၣ်ဘၣ်သးဆ့ဆ့နၤ ဟဲမံလၢလ့ပူၤဒီး ဟဲမံလၢလ့ပူၤ ပှၤဖါတံၢ်ဖဲခံဂၤလဲၤခွဲးပၢၢ်သးဒံး သးနီၣ်သးဒံး ပၢၢ်ဒီးလၢတဝီလ့ခီဒီး အသးကနၣ်တၢ်ဒုးတလိၣ်ညါဘၣ်ဖု ဘၣ်ဒီးမ့ၢ်ကလဲၣ်နတဲကွၢ်ဒံး. တဘျီန့ၣ်ဖုသးပှၢ်တဲအီၤ အါ ဖုလံၤဧၢ, နမံတၢ်န့ၣ်လ့ပူၤနီတဘျီဝဲလဲၣ်, ဖုတဲတၢ်လ့ပူၤဘၣ်အကဲဝဲပဟံၣ်ခိၣ်ထီဒီး ပတဝီအခိၣ်ထီဒီး အါ တဘျီန့ၣ် မီၢ်ကလၤဆိကမိၣ်တၢ်ယၤခီယၤခီ, ဘၣ်ဒီးပှၤသုသ့ၣ်ပှၤတရၢအံၤန့ၣ်မ့ၢ် အဝဲ ဘၣ်ကဒီးလၢပှၤကဒၢမုၢ်အတဝီဟီ ပှၤကဒၢမုၢ်အကလုာ်ဒူၣ်ဟီ အသ့ၣ်ညါဘၣ်နၤ. အဝဲဆိကမိၣ်ဝဲဒ်န့ၣ်နၤ. တဘျီဘျီဒီးဖုသးပှၢ်န့ၣ်တဲအီၤ, ဖုလံၤဧၢ, နတၢ်ဆိကမိၣ်ဆိကမးလၢနဆိကမိၣ်ဆိကမးသ့ၣ်တဖၣ်န့ၣ်ဒီး ဖုတဲကွၢ်ဖဲနကဆိကမိၣ်ဆိကမးလီၤ. အဝဲဒီးတဘၣ်နီတမံၤဘၣ်ဖုတဲ. ဝ့ၢ် မီၢ်ကလၤနၤ အဝဲဖုးအံၤနၤဧၢ, အ့ဟ့နၤ ဖုသးပှၢ်တဂၤ သးဆိကမိၣ်တၢ်တခါအံၤ အဝဲသ့ၣ်ညါဝဲဒ်လဲၣ်နၤ. တဘျီန့ၣ်တၢ်တဲဝဲပှၤဖုသးပှၢ်န့ၣ် အဲၣ်ဒိးသ့ၣ်ညါဝဲက့ၤနၤ, မ့ၢ်တၢ်လၢပှၤတဂၤအံၤန့ၣ် မ့ၢ်ပှၤကိးမံၤကိးသးဝဲဒ်လဲၣ်. တဘျီန့ၣ်ဒီးအဝဲတဲဝဲ, ဖုလံၤ, နၤတဂၤဒီးမ့ၢ်ပှၤကိးမံၤကိးသးနၤဒ်လဲၣ်, ဖုတဲနဟဲတုၤမးလၢဖုဒူဖုတဝီအံၤန့ၣ်. တဘျီဒီး မီၢ်ကလၤတဲအီၤ, ဖု, ယၤဒီးပှၤကိးမးယၤလၢမီၢ်ကလၤ မီၢ်ကလၤန့ၣ်, အိ မီၢ်ကလၤဖုတဲ. တဘျီဒီး မ့မ့ၢ်လၢအဝဲဖါတံၢ်ဖဲန့ၣ် အဂီၢ်ကပၤဖဲန့ၣ်ခံဂၤဒီးဆ့ၣ်နီၤ အီၣ်ဝဲသဲးသးတဘျုးလီၤတခါကဲန့ၣ်. တဘျီန့ၣ် ဖုသးပှၢ်တဝီသးပှၢ်န့ၣ် တဲတၢ်တဘ့ၣ်ဖိလီၤနၤ, တဲဝဲကိးဝဲ ဖုလံၤမုၣ်, ဖုတဲဟဲထီၣ်ကၠီၣ်နီၣ်ထံချီဖိနိချီဖိလၢထံချံတၢ်ကိၢ်တၢ်ဂီၤဒီး ဟဲထီၣ်ကၠီၣ်န့ၣ်န့ၣ် ကၠီတဂၤအံၤ အထံသ့ၣ် သူၣ်လီၤဘှံးသးလီၤဘှါတၢ်ကိၢ်တၢ်ဂီၤတၢ်မၤပဒူပတဝီန့ၣ်. တဘျီန့ၣ်အလံၤမုၣ်န့ၣ်ဟဲထီၣ်နၤ, ဝဲအလံၤမုၣ်တဂၤန့ၣ် ဟဲထီၣ်တဘျီဃီန့ၣ် အဝဲအိၣ်ဝဲလၢဒၢး ပကတဲလဲၣ်လၢဒၢးအလီၢ်ခံတကပၤသ့နီၤ အဒၢးတဖျၢၣ်ဖးဒိၣ်ညါ. တဘျီန့ၣ်ပှ့ၤ မီၢ်ကလၤကလဲၤဘၣ်ဝဲတဘျီဒီး အသံသူၣ်တၢ်, တၢ်ပိာ်မုၣ်တဂၤဒုးတၢ်အ့ ဂ့ၤသံဝါသံဒီးနၤ ပှၤဝဲတထံၣ်ဘၣ်ပှၤပိာ်မုၣ်ဂ့ၤဒုး တကဲဒုးအဲၣ်ဝဲဒုးတမ့ၢ်လၢအဲၣ်ဝဲဒံးဘၣ် တၢ်တဲဝဲအတၢ်ဂ့ၤလီၤ. တထံၣ်ဘၣ်ဝဲနီတဘျီဘၣ်နၤ ပိာ်မုၣ်တဂၤဒုး ပှၤတၢ်တဲဝဲဒၣ်အခိၣ်ဘိၣ်န့ၣ် ကစူၢ်ခိၣ်မၢန့ၣ်ထီ တဲဝဲအခိၣ်ကသွံန့ၣ်ကဖူး တဲဝဲ အခိၣ်ဂ့ၤခိၣ်ဝါခိၣ်သးခံဆူၣ်န့ၣ် လီၤဖးထီပျီတုၤလီၤလၢခီၣ်နၢၣ်ခံန့ၣ် တဲဝဲ တဘျီန့ၣ် အမဲာ်သၣ်ဘျ့ဘျ့ မဲာ်တူၢ်တခွဲးဘျ့ဘျီဒံး တဲဝဲတၢ်စုမုၢ်တစူၤခီၣ်နၢတစူၤ တဲဝဲ ပှၤ အတၢ်ဒိးပိာ်မုၣ်ဒုးဂ့ၤဒီကျီၢ်ခိၣ်ဘျ့ခးဘျ့မဲာ်ဘျ့ ထးခိၣ်အံၤဖိဆံးဆံးဖိ မဲာ်တူၢ်န့ၣ် ထးခိၣ်န့ၣ်ဂီၤဂီၤဖိ ပျံၤန့ၣ် အပျုၤန့ၣ်ဂီၤဂီၤဖိ တဲဝဲ ပှၤ သ့ဒၣ်ဒ်န့ၣ်လီၤ. ပှၤပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါန့ၣ် တထံၣ်ဘၣ်နီတဘျီဘၣ်နၤ. တဘျီန့ၣ် မီၢ်ကလၤကွၢ်ထံကွၢ်ထံတဘျီဖိနၤ ပှၤ ဖုတဲ ဟ့ ဖုလံၤ မီၢ်ကလၤ နကွၢ် နကွၢ်မလဲၣ်ဖုတဲ ဟ့ ဟ့ အဝဲနီၢ်တသးလၢ ဟ့ ဒီးကွၢ်စူၣ်ပှၤလံၤမုၣ်မ့ၢ်နၤ. တဘျီန့ၣ်လီၤဒ်တၢ်ပိာ်မုၣ်တဂၤန့ၣ် ဟဲထီၣ်တုၤလီၤဒ်ပှၤဝဲပာ်လီၤဝဲထံတခါန့ၣ်ခွဲး တဘျီန့ၣ်အဝဲ ကွၢ်ဝဲမီၢ်ကလၤမဲာ်ဒီးနံၤဝဲတဘျီဖိ အီကၠီတဲဝဲ. တဘျီန့ၣ်အဝဲက့ၤလီၤ က့ၤလီၤဒ်ပှၤမီၢ်ကလၤန့ၣ် ကွၢ်လီၤဝဲထံတခါဒ်န့ၣ် နတၢ်အိၣ်မးဆံးတံၢ်လၢ မ့ၢ်ပှၤကူၣ်သးလိၣ်သးတမံၤမံၤဟီနၤ. တဘျီန့ၣ်တၢ်တဲဝဲမ့ၢ်လၢဖုသးပှၢ်တဂၤဒ် နဒီးပှၤမိၤဆိဖဲန့ၣ်ခံဂၤန့ၣ်မးနီၤ အဝဲကွၢ်ဝဲနၤဧၢ မီၢ်ကလၤအံၤန့ၣ် အဲၣ်ဒိးသ့ၣ်ညါဝဲဒၣ် မ့ၢ်အတၢ်သူၣ်ဂ့ၤသးဝါတုၤလီၤတီၤလီၤက့ၤဧါ. မ့မ့ၢ်ပှၤကညီလၢသူၣ်ဂ့ၤသးဝါ ပှၤဂ့ၤပှၤဝါတုၤလီၤတီၤလီၤန့ၣ် အီဝဲထံတခါဒုး ကတူၢ်ဘၣ်ဝဲလၢတၢ်လဲၤဆၢ ဆၢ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 လီၤ. မ့မ့ၢ်ပှၤကညီလၢပှၤမုၢ်ဆ့ၣ်မုၢ်ဂီၤပှၤတလၢတပှဲၤဘၣ်န့ၣ် အီဝဲန့ၣ် ကဘၣ်တူၢ်ဘၣ်ဝဲအတၢ်လဲၤချံချံချံလီၤ. အဝဲအဲၣ်ဒိးသ့ၣ်ညါဝဲနၤဧၢ တဘျီန့ၣ်ကဲဖုလံၤ ဒီး အဝဲဘျၢအီထံချီဖိနိချီဖိဒီးဒ်ဒဲး ဖုဒဲး မီၢ်ကလၤခီဆိကမိၣ်လၢပှၤကူၣ်ဒီး တဘျီန့ၣ် အဝဲဟံးဒီးထံခွါဖဲန့ၣ်တခွါဘိလီၤဝဲရဲၣ် ရဲၣ်ရဲၣ်ရဲၣ်ဝံၤ တဘျီန့ၣ်ပှၤ အဝဲဖီၣ်ဃာ်ဝဲနၤဧၢ လၢအသးပူၤန့ၣ် အဝဲပဒူၣ်ပဒ့ၣ်ပဒူၣ်ပဒ့ၣ်ဒီးတၢ်ပယၢ်ဖိနၤ ကွၢ်ဝဲထံတခါဒီးထံနၤ ထံတခါဒီးထံလီၤ, သ့ၣ်ညါဝဲလံဘၣ်ဒီး ထံတခါဒီးထံလီၤ. တဘျီန့ၣ် အဝဲသူၣ်စၢ်သးဘဲန့ၣ် အီဝဲကြီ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  အီဝဲလၢမတခွးအဃိ, တဘျီန့ၣ်ပှၤ မီၢ်ကလၤန့ၣ်တူၢ်ဝဲ အ့ ဒီးထံတခါန့ၣ် နအီဒီးတၢ်ကိၢ်တၢ်ဂီၤဒီးဂံၢ်တအိၣ်ဘါတအိၣ်ဘၣ်ဒီး အီတထံၣ်န့ၣ် နတမ့ၢ်ဘၣ်ဒီးဆၢရၤလဲၣ်နၤ, ဆၢလီၤဆီဒီးအံသၣ်ဆၢဒီးနဒၣ်အံၤ ပှၤဂံၢ်ထီၣ်မးရီဒီး တဘျီန့ၣ်ပှၤကစၢ်တဲဝဲ အ့ အ့ တဲဝဲ ပှၤဖု, ထံတခါဒီးပှၤဆၢနၢမူကတရူၢ်ဒၣ်န့ၣ်နၤ, တဘျီန့ၣ်မ့မ့ၢ်လၢအသံသ့ၣ်သၢဂၤန့ၣ် နနံၤတမၤ လၢအသးပူၤဒီးနံၤတမၤကမှံကမှံန့ၣ် ပှၤ သ့ၣ်ညါဝဲနၤဧၢ, မီၢ်ကလၤတဂၤဒုးကဲဝဲပှၤယိပှၤတီပှၤဆှီပှၤဆံးလီၤနီၤ ပှၤတဟးဂူာ်ဟးဂီၤနီတစဲးဘၣ်နီၤ, ပှၤ အသံသ့ၣ်န့ၣ်အဲၣ်ဘၣ်ဝဲနၤဧၢ တၢ်လၢပှၤဒူလၢၢ်ခိၣ်ပှၤဆှီပှၤဆံးယဲဃုဝဲတဘၣ်ဘၣ်ဒံး, အဃိန့ၣ်ဒီးတၢ်ဟဲတုၤလၢလီၢ်အကျဲအဃိန့ၣ်ဒုး ပှၤသံသ့ၣ်ဒုးမိၣ်သးကိးဝဲနၤဧၢ, တဘျီန့ၣ်ဒီး တဲသကိးတၢ်ယၤခီယၤခီတဲတဲဒီးမုၢ်ဟါန့ၣ်တဘ့ၣ်, အဝဲမံဝဲဖဲန့ၣ်ဖုသဝီသးပှၢ်နၤဒၢးန့ၣ်, တဘျီန့ၣ်ဒီးပှၤမီၢ်ကလၤန့ၣ် ပှၤပာ်န့ၢ်အီၤဒီးတၢ်အီၣ်တၢ်အီ မ့ၢ်ဖိထံဖိန့ၣ် အဝဲရူးတၢ်အူတၢ်ပီထဲလဲၣ်ထဲလဲၣ်န့ၣ်, အတၢ်န့ၣ်ပှၤဒုးအီၤလၢတၢ်အဲၣ်တၢ်ကွံတၢ်စီတၢ်ဆှံအပူၤလီၤဒီး အဝဲကွၢ်ဝဲဒီး ကဲဝဲဒၣ်တၢ်ဂ့ၤတၢ်ဝါဒီးအဝဲအီၣ်ဝဲလီၤ. အဝဲအိၣ် အိၣ်ယံာ်ဒီးယံာ်ဒီးဒုးကထီၣ်ဘးဝဲ 4 သီနၤ, တဘျီန့ၣ်ဖုသးပှၢ်တဲအီၤ ကဲဖုလံဧၢ, နနၤတဂၤဒီးမ့ၢ်နတၢ်လဲၤတၢ်က့ၤဆူညါန့ၣ် မ့ၢ်အိၣ်ဒီးဖဲလဲၣ်နၤ, နကလဲၤက့ၤနကအိၣ်ကျဲဖဲလဲၣ်. ဘျီန့ၣ်မီၢ်ကလၤတဲအီၤ ပှၤဖုသးဝဲဒုးသးဟံၣ်တအိၣ်ဃီတအိၣ်ဘၣ်, မ့ၢ်အိၣ်လၢခီၣ်ထံးဒုးအိၣ်မး, တၢ်မ့ၢ်သးလၢခံလီၤဒီး သးလဲၤတုၤဖဲအံၤသးအိၣ်ဖဲအံၤ သးလဲၤတုၤဖဲန့ၣ်သးအိၣ်ဖဲန့ၣ် သးလဲၤတုၤလၢန့ၣ်သးအိၣ်လၢန့ၣ်လီၤ. သးဟံၣ်သးဃီအိၣ်ဒၣ်တတီၤဝံၤတတီၤလီၤ သးလီၢ်သးကျဲန့ၣ်. အဃိန့ၣ်ဒီး သးဒုးသးကတဲနၤလိၤလိၤလီၤဖု, သးတကဲပှၤကညီလၢကလီကလးတဂၤဘၣ်, သးကဲဝဲပှၤကညီတဂၤလၢကလၢတၢ်အူတၢ်ပီ, သးဟးလၢခူပူၤပှၢ်ပူၤ သးဟးတၢ်လီၢ်တတီၤဂ့ၤတတီၤဂ့ၤန့ၣ် မ့ၢ်ဘၣ်ဃးလၢတၢ်အၢတၢ်သီ တၢ်တဂ့ၤတဘၣ်ဘၣ်သ့ၣ်တဖၣ်န့ၣ် ဖဲဒၣ်သးမၤသ့အသိးန့ၣ် သးစ့က့ၤအီၤလၢာ်ကၠီလီၤ. ဒ်သိးလၢခံပှၤကူပှၤကညီနီၤ ပှၤဒံၣ်ပှၤဖိမ့ၢ်အါထီၣ်တကၠိဝံၤတကၠိ ကၠိဝံၤတကၠိန့ၣ် ကအိၣ်ဘၣ်တၢ်မုာ်တၢ်ခုမး ဘၣ်မနုၤအဃိလဲၣ်. သးဝဲန့ၣ်န့ၣ် အကဲဝဲသးမူသးဒါတခါက့ၤလီၤ. ဒ်သိးဒီးသရၣ်အဂုၤအဂၤ ပှၤကညီလၢကလၢတၢ်အူတၢ်ပီ ပှၤအါဒံအါဂၤ အိၣ်ဒီးဂ့ၤတနီၤအၢတနီၤ မ့မ့ၢ်လၢအၢတနီၤန့ၣ် ပှၤသးစ့က့ၤတဂၤခံဂၤယံာ်လံနၤဧၢ. ဖုသးပှၢ်နံၤဒီးကမူကမူ ဘျီန့ၣ်ဖုသးပှၢ်တဲအီၤ ကဲဒီးဖုလံ မီၢ်ကလၤ ဒီးဖုတဲနမ့ၢ်တဲဖုတမံၤတမံၤအဂီၢ်န့ၣ်ဒီး နအိၣ်ညီနုၢ်ဒီးပှၤဖဲပတဝီဖဲနီၤတတီၤဖိမး ဖုတဲမ့ၢ်နအိၣ်ကသ့ကၢ်, နအိၣ်မ့ၢ်မုာ်အီၤဒီးနအိၣ်ဖးထီသ့ၣ်န့ၣ်လီၤ. အဃိန့ၣ်ဒီး တမံၤတမံၤအံၤ ဖုတဲမ့မ့ၢ်လၢသးဒုးသးကတဲနၤလိၤလီၤ ပတဝီအံၤ တမ့ၢ်ပှၤဝံပှၤနါတဝီဘၣ်, တမ့ၢ်ပှၤအၢပှၤသီဘၣ်, ပကဲဝဲပှၤဟီၣ်ခိၣ်ဖိလီၤ. ပမၤလၢဂီၤပအီၣ်လၢဟါ ပမၤလၢဟါပအီၣ်လၢဂီၤ ပဒ်သိးဒီးပှၤကညီအပိာ်လီၤ ဖုတဲနီၤ ဘၣ်သ့ၣ်သ့ၣ်ပအိၣ်ဝဲတတုၤဘၣ်နီတဘျီဘၣ်. မီၢ်ကလၤဆိကမိၣ်လၢအသးပူၤ ဒီးမ့ၢ်ဘၣ်အိၣ်နီၤ ဖဲဒူသဝီဖဲတတိၤတလီၢ်ဒုးကအိၣ်ဧါဒီး တဘျီန့ၣ်ပှၤန့ၣ် အဝဲအိၣ် အိၣ် အိၣ်ဝဲန့ၣ် ပှၤတၢ်တဲဝဲလၢဒူပူၤတဝီပူၤန့ၣ် ပှၤမီၢ်ကလၤကွၢ်ဝဲန့ၣ် ပှၤတဝီဖိတဖျၢၣ်န့ၣ် နပှဲၤမးဒီးတၢ်အဲၣ်တၢ်ကွံ, ပှဲၤမးဒီးတၢ်ဃူတၢ်ဖိးနၤဧၢ. အိၣ်ဝဲဒၣ်န့ၣ် ယံာ်ထီၣ် ယံာ်ထီၣ်ဒီးပှၤ မ့မ့ၢ်လၢမီၢ်ကလၤန့ၣ် ပှၤဝဲတဘျီညါဒီး အဝဲကွၢ်ခူ ကွၢ်ဂ့ၤခူသူၣ်ဝဲဒၣ် ပကတဲလဲၣ်ပှၤ အဝဲဖုတဝီသးပှၢ်တဂၤလံၤမုၣ်နၤဧၢ. အဝဲကွၢ်ဂ့ၤခူသူၣ်ဝဲနၤပှၤ တၢ်ပိာ်မုၣ်တဂၤန့ၣ် နဂၢၤထီၣ်လၢဂီၤခီန့ၣ် ပှၤတၢ်တဲဝဲယီၢ်ဖံးဒါမးတသီၣ်ဘၣ် ဖီအီၣ်တ့ၢ်အီၣ်တၢ်မံန့ၣ်ကပၢၤမးတသီၣ်ဘၣ်တဲဝဲ. ပှၤ ဘုၣ်လီၤထိၣ်ဆၣ်ဆီဆၣ်န့ၣ် ပှၤဟးလဲၤလီၤန့ၣ် ဃီမးတသီၣ်ဘၣ် ပှၤကဒုလီၤတံၢ်တဲဝဲ. ဂ့ၤသ့လၢာ်ကျီဒၣ်ယါန့ၣ်လီၤ. ပှၤမီၢ်ကလၤန့ၣ် ဘၣ်သူၣ်ဘၣ်သးဝဲနၤဧၢ. တဘျီန့ၣ်ဒီးပှၤ အဝဲအိၣ် အိၣ်လီၤဒီးပှၤဖုသးပှၢ်ဒီးကွၢ်ဝဲတဘျီဃီသ့ၣ်ညါဝဲလဲၣ် မီၢ်ကလၤအံၤကွၢ်ဂ့ၤသးလံၤမုၣ်မုၢ် နာ်က့ခီဒီးတလိၣ်ဘၣ်. သးမ့ၢ်ဘၣ်တ့ဘၣ်ဖျီဘၣ်ခံဘၣ်စုအီၤဒီးသးကတ့ကဖျီသု. တဘျီန့ၣ်ပှၤ အိၣ်ဝဲဖဲန့ၣ်ထီၣ်ဘးနီၤ 2 လါနၤ. တဘျီန့ၣ်ဖုသးပှၢ်န့ၣ်တဲအီၤ ကဲဖုလံၤမီၢ်ကလၤ နာ်က့လၢဖုအိၣ်လၢတစဲး ဖုကတဲနၤတၢ်တမံၤ. တၢ်တနံၤန့ၣ်ဘၣ်လၢဖုသးပှၢ်န့ၣ် အဝဲအိၣ်လၢဒၢးတဂၤလီၤနၤ. မ့မ့ၢ်လၢအလံၤမုၣ်ဒီးအဝဲတၢ်ဖံဃီအမါဃီန့ၣ်ဒီး လဲၤလၢပကတဲလဲၣ်ခုၣ်ဒံး သုသ့ၣ်န့ၣ် မၤအီၣ်ခုၣ်မၤသံလီၤ ဒ်သိးဒီးပှၤဒူလၢၢ်ခိၣ်ဖိလီၤ တၢ်တဲဝဲ. ဒီးဝံၤဘျီန့ၣ်ဒီး ပှၤဖုသးပှၢ်န့ၣ်ကးအီၤနၤဧၢ, ကဲဖုလံၤမီၢ်ကလၤ နဝဲနတဲသးကွၢ်သးဖုနီၤ တတီထံၣ် နဖုဒုးဖုကွၢ်ထီကွၢ်လီၤနၤက့ၤနီၤ. အဝဲနမဲာ်ချံန့ၣ် နကျ့ၣ်လၢဖုလံၤမုၣ်န့ၣ် မၤသးပှၢ်အါပတစဲးဖိ, ဒီးဖုကွၢ်လၢနတၢ်ပိာ်တၢ်တဲအဖိဒီး ဖုဒဲမ့ၢ်နတဲညီဖုလိၤလိၤ မ့ၢ်သးလံၤမုၣ်ဂၤန့ၣ် မ့ၢ်နကွၢ်ဂ့ၤဃီနၤ တဲဃီ, အပှၤအိၣ်ဒၢးနီတဂၤဘၣ် ဖုတဲအိၣ်နၤဒီးယၤခံဂၤလီၤ. တ တဘျီန့ၣ် မီၢ်ကလါန့ၣ်ဒီး တၢ်ကဲဝဲပှၤကညီတဂၤလၢတဲတၢ်မ့ၢ်တတီလီၤ, တၢ်ပှၤဖုနသးဒုးသးကတဲနၤလိၤလိၤတီတီလီၤ. တၢ်တကဲပှၤကညီလၢသးလံၣ်အီၣ်လီတၢ် ပှၤသးအံၤသးတဲတၢ်လိၤတဲတၢ်ဘျၢလီၤ. ပှၤဖု နစးထီၣ်မ့ၢ်လၢသးကဲထီၣ်ပှၤကညီဒုး မ့ၢ်ဘၣ်ဃးလၢပှၤပိာ်မုၣ်ဒုးထံၣ်ဘၣ်က့ၤနၤ, တၢ်ထံၣ်ဘၣ်ဒုးအိၣ်ကလုာ်အိၣ်အမျိုး အိၣ်အဂၤအါမံၤအါမျိုးန့ၣ်, ဒီးတၢ်မ့ၢ်သးပှၢ်လၢကဒီးနလံၤမုၣ်တဂၤယဲၢ်ဖု, တုၤလၢသးထံၣ်ထီၣ်တဘျီဃီတဘျီန့ၣ် ပှၤသးကွၢ်ဂ့ၤနၤ, ပှၤတၢ်ဃံတၢ်လၤအလုၢ်လၢ်သကဲးပဝးန့ၣ် ပှၤသးကွၢ်ဒီးပှၤထုးန့ၢ်သးသူၣ်သးသး နယံာ်ထီၣ် ယံာ်ထီၣ်ဒီးသးအိၣ်ဝဲလၢနဟံၣ်နဃီအံၤန့ၣ်, ထီၣ်ဘးလၢ်လၢ်တဖၣ်လၢ်ဒီးပှၤတၢ်အဲၣ်တၢ်ကွံန့ၣ်နုာ်လီၤလၢသးသးပူၤနၤဧၢ. ဘၣ်မနုၤဃိလၢသးတဲလၢတၢ်အဲၣ်တၢ်ကွံအဂ့ၢ်လဲၣ်န့ၣ် နဖု, နကွၢ်လၢနၤဒီးဖံန့ၣ်မး, နၤဒီးဖံန့ၣ် ပှၤထီဘိတဘိယူၢ်ဃီန့ၣ် နတဲတၢ်ပှဲၤဒီးတၢ်အဲၣ်တၢ်ကွံ, ဒီးတၢ်လဲၤထီၣ်လဲၤထီၣ်လဲၤလဲၤလီၤ. အဃိန့ၣ်ဒီး ပှၤသးကွၢ်လၢနလံၤမုၣ်ဒီး တၢ်အဲၣ်တၢ်ကွံန့ၣ်နုာ်လီၤမးလၢသးသးပူၤ ဘၣ်ဆၣ်နာ်က့ဒီးသးတတဲဖျါအီၤဘၣ်. မ့ၢ်အဝဲကသ့ၣ်ညါ တၢ်အိၣ်လၢသးသးပူၤတသ့ၣ်ညါဒုးသးတယာ်တဘၣ်ဘၣ်. ဘၣ်ဆၣ်သနာ်က့ဒီး ဖုတမံၤဂ့ၤတမံၤဂ့ၤဒီးတဲန့ၢ်ကီကစၢ်တဂ့ၤနီၤ သးမဲာ်ဆှးဟီၣ်ကၢ်တၢ်မး. တဘျီန့ၣ်ဖုတဲအါ, ဖုလံၤဧၢ, ဘၣ်နီတမံၤဘၣ်ဖုတဲ ဖုအံၤဒုးန့ၣ် တမ့ၢ်လၢဖုဆိကမိၣ်ဆိကမးနီတမံၤဘၣ်. ဖုလံၤမုၣ်နာ်က့ဒုး ပှၤဖုဒုးဖုကွၢ်ဒုးန့ၣ် ကြၢးလၢဘၣ်ဖီဘၣ်သးလံ. ဖုဒုးအဃိန့ၣ်ဒီး တမံၤဂ့ၤတမံၤဂ့ၤဒီး နကွၢ်နမ့ၢ်ဘၣ်သူၣ်ဘၣ်သးခီန့ၣ်ဒီး ဖုဒုးဒီးကတလိၣ်ကွၢ်န့ၢ်နၤထံၣ် မ့ၢ်ကအဲၣ်ဝဲ ကအဲၣ်နၤယၤ, အါဖုမ့ၢ်ညီနၤ, မ့ၢ်မ့ၢ်နၤဖုလံၤ, အၢဒီး တဘျီဘျီတၢ်တဲဝဲပှၤနၤဖုသးပှၢ်န့ၣ် အဝဲကးဝဲလၢလံၤမုၣ်န့ၣ် ဒ်သိးလၢမီၢ်ကလါမ့ၢ်တအိၣ်လၢဟံၣ်လၢဃီဘၣ် မ့ၢ်ဟးလၢ အဝဲပကတဲလၢတၢ်ပှၤဒူဖိတဝီဖိသ့ၣ်ဟဲကိးအိၣ်ကိးအၢ လဲၤဟးလိာ်ကွဲလဲၤ ဃုအီၣ်ဒ့ၣ်ဃုအီၣ်ညၣ် အိၣ်ဝဲဒ်သိးဒီးပှၤဒူလၢၢ်ခိအသိးက့လီၤ. အဃိန့ၣ်ဒီးမီၢ်ကလါန့ၣ် ပကတဲလၢအဝဲတပာ်ဝဲဒ်သိးကစၢ်ဒူတဝီလီၤဒံးဧါ. တဘျီလီၤဒ်ပှၤ အဝဲတဲလီၤဒီးလံၤမုၣ်န့ၣ် ယၤခီ ယၤခီလံၤမုၣ်န့ၣ်တဲအီၤပှၤဖုဧၢ, သးဒုးတချုးလၢသးအဲၣ်ဖိအဲၣ်ဝၤဘၣ်ဒီး ပှၤပိာ်ခွါတဂၤလၢသးကဟံးဃုာ်ပီဃုာ်ဒီး အဝဲတကဲဝဲဒၣ်သးကစၢ်ဒူကစၢ်တဝီ ကစၢ်ကလုာ်ဒူၣ် ကစၢ်ကလုာ်ဒူၣ်ဘၣ်. အဃိန့ၣ်ဖုဧၢ, အဝဲကဲဝဲဒၣ်ပှၤဒူလၢၢ်ခိၣ်ဖိ ပှၤခိၣ်ပှၤတမှံၤ ပှၤဒူလၢၢ်ခိၣ်လီၤ. အဝဲကဲဝဲဒၣ်ပှၤကညီတဒ်သိးပှၤဘၣ် ဖုနသ့ၣ်ညါဒီးမ့ၢ်ဧါ. ဖုလံၤသးသ့ၣ်ညါမုၢ် ဘၣ်ဆၣ်နာ်က့သးကွၢ်လၢပှၤ မီၢ်ကလါတဂၤဒီးကဲဝဲပှၤကညီလၢပှၤယိပှၤတီလီၤ. ဖု ပှၤယိပှၤတီန့ၣ် တၢ်လၢ အဝဲ ပကတဲလဲၣ် ပှၤဟီၣ်ခိၣ်ဖိန့ၣ်တဒ်သိး ပဝဲပကလုာ်သ့ၣ်တဖၣ်ဘၣ်. ဖု တၢ်လၢဝဲပကလုာ်န့ၣ် ပထံၣ်လိာ်သးလၢအသးလီၤ. မ့မ့ၢ်လၢတၢ်လၢပှၤဟီၣ်ခိၣ်ဖိန့ၣ်ထံၣ်လိာ်သးလၢအမဲာ်. အဃိန့ၣ်ဖု အဝဲဖုဧၢ, နတချုးလၢသးကအဲၣ်ကကွံကစၢ်န့ၣ်ဘၣ်ဒီး သးအဲၣ်ဒိးစၢ်ကွၢ်နီၣ်အီၤတၢ်တမံၤခံမံၤ မ့ၢ်ခီဖျိဝဲကန့ၢ် တူၢ်ဝဲကသ့ မၤဝဲကန့ၢ်ယၤ, မၤဝဲမန့ၢ် တူၢ်ဝဲမသ့ ဂ့ၤလိာ်ဝဲမန့ၢ် မ့ၢ်လၢပှဲၤထီၣ်ဒ်န့ၣ် သးမ့ၢ်ဘၣ်အဲၣ်ဒီးသးကအဲၣ်. နဃိန့ၣ်ဒီး တအၢၣ်သ့ၣ်ညါနၤဖုလံၤ ကွၢ်လၢနၤဒီးကဲ နကမၤယၤလီၤ နကတဲယၤလီၤ တဲဖုဒီး တၢ်ဆၢကတီၢ်ဂ့ၤလီၤ. တဘျီန့ၣ်ဒီး အဝဲတဲဝဲကဲဖု တမံၤဂ့ၤတမံၤဂ့ၤ, အဝဲ နပှၤဒူဖိတဝီဖိဖဲဒီးအိၣ်ဒီးမိၤဆိဖဲန့ၣ်ခံဂၤမ့ၢ်ဧါ. မိၤဆိဖဲန့ၣ်ခံဂၤန့ၣ်န့ၣ် နလဲၤတၢၣ်ပီၣ်တၢၣ်ပီဒီး နလဲၤတၢၣ်ပီၣ်တၢၣ်ပီဒီးလၢမ့ၢ်ချုးတနံၤန့ၣ် နမၢအဟဲကိးကွၢ်ဝဲန့ၣ် လဲၤဟးကၠီဝဲလၢပှၢ်ပူၤန့ၣ်, အဝဲန့ၣ်လဲၤလၢအမၢအတၢ်လဲၤဟးကၠီလၢပှၢ်လၢအအိၣ်ဒီး အဝဲ ဂုၢ်ဖးဒိၣ်တဘိန့ၣ်, အဝဲမ့ၢ်လဲၤအိၣ်ဒီးဂုၢ်ဖးဒိၣ်တဘိန့ၣ်ဒုး အကသ့ၣ်ညါဝဲလီၤဂုၢ်တဘိန့ၣ်, ဂုၢ်တဘိန့ၣ်ဒုး အနီၢ်ကီၢ်န့ၣ်မ့ၢ်လၢပှၤအၢပှၤသီဘၣ်, ဘၣ်ဆၣ်သနာ်က့န့ၣ်ဒီး ဂုၢ်တဘိန့ၣ်ဒုးဖု အဝဲဒၣ်အကျၢၤလိာ်သးဒီးပှၤလီၤ. တုၤလၢပမ့ၢ်လဲၤကွဲနီၣ်ပှၤခိၣ်ပှၤတမုၢ်န့ၣ် ကသ့ၣ်ညါဝဲလီၤ, ပအဲၣ်ဒိးမၤစၢ်ကွၢ်, အဃိန့ၣ်မ့ၢ်ပကမၢစၢ်ကွၢ်ဂုၢ်တဘိန့ၣ် လူၤအံးဝဲဒၣ်ပှၤတဝီ, အဝဲနပှၤဖဲန့ၣ်ခံဂၤန့ၣ် ဖါတံၢ်မိၤဆိခံဂၤန့ၣ်, အဃိန့ၣ်ဒီးကွၢ်စၢ်ကွၢ်ဒံး, အဝဲခးဝဲလၢကျိလၢဝါ ခးဝဲမ့ၢ်တနုာ်န့ၣ် မ့ၢ်ကစံၣ်ပလဲက့ၤအသး ကစံၣ်ပူၤဝဲ ကဟဲကစံၣ်လၢပဒူပတဝီမ့ၢ် ကလဲၤမၤစၢၤဝဲလဲၣ်, ခိးကွၢ်စၢ်ကွၢ်တထံၣ်, အါ ဖုသးဝးန့ၣ်ကနၣ်ယၤခီ ယၤခီ အါ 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 လိၤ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  လံၤမုၣ် ကဲ တမၤယံာ်မၤနီၢ်သးဘၣ် ဖုလံၤမုၣ်, ကဲ ဖုဒုးကလဲၤလီၤလၢ သးဒိၣ်ဖုဖဲန့ၣ်ခံဂၤအိၣ်လီၤ. တဘျီဘျီဒီးအဝဲလဲၤန့ၣ် ဖုတၢ်ပှၤသဝီသးပှၢ်န့ၣ် လဲၤဝဲတုၤလၢ ပှၤမိၤဆိဖဲန့ၣ်ခံဂၤဒၢဘူးလိာ်သးလီၤနၤဧၢ, လဲၤကိးဖိတဲသကိးတၢ်ဃဲ ဃဲ ဃဲ ဃဲလၢတၢ်ဂ့ၢ်တၢ်ကျိၤဆီဘၣ်တဆီန့ၣ်, ကဲ တဘၣ်နီတမံၤဘၣ်ဖု, နတၢ်လိၣ်ဘၣ်န့ၣ် ပမၤလၢပှဲၤန့ၢ်နၤသ့လီၤ. အဃိန့ၣ်ဒီးကဲခိးကွၢ်လၢခဲမုၢ်ဂီၤ တဘျီန့ၣ်ကနၣ်ပှၤမုၢ်ဟါလီၤဒီးမီၢ်ကလါန့ၣ် ဟဲက့ၤကၠီကသူဟီၣ်ဘီလံ ဒ့ၣ်ဖိညၣ်ဖိန့ၣ်, ဟဲက့ၤဖီၣ်တ့ၢ်အီၤပှၤတၢ်ပှဲၤ ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. အိၣ်လီၤဒုးတုၤလၢမုၢ်ဆ့ၣ်ဒီးဂီၤခီတဘျီန့ၣ်ဒီး ပှၤမိၤဆိဖဲန့ၣ်ခံဂၤန့ၣ် အဝဲဟဲကိးဝဲမီၢ်ကလၤန့ၣ် ဟဲကိးဝဲမီၢ်ကလၤဒ်လၢဟးဃုခးအီၤဒီး တဘျီန့ၣ်သ့ၣ်ညါ မ့ၢ်ဘၣ်လဲၤဒီးလဲၤသု, အဝဲလဲၤပျးဝဲပှၤမိၤဆိဖဲန့ၣ်ခံဂၤန့ၣ် တၢ်တဲဝဲဒီးဝီတဖျၢၣ်အပူၤန့ၣ် မိၤဆိန့ၣ်အိၣ်ဒီးဖါတံၢ်ဖဲန့ၣ်ခံဂၤလီၤ. ပှၤဂုၤပှၤဂၤဒ်အိၣ်နီတဂၤဘၣ် အိၣ်မိၤဆိခံဂၤလီၤ. တဘျီန့ၣ် အဝဲပျးဒီးဝဲဖါတံၢ်ခံန့ၣ်ခံဂၤန့ၣ်အခံန့ၣ် လဲၤ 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 လဲၤဝဲလီၤဒီး ပှၤတၢ်တဲဝဲတိၢ်လၢ ပှၤဂၤတဘ့ၣ်, နပှၤဂၤတဘ့ၣ်ဒုး, တၢ်တဲဝဲပှၤမ့ၢ်ဘၣ်ဃးလၢသ့ၣ်ဖိဝၣ်ဖိဒုး နဃုတဘၣ်ဘၣ်, အိၣ်ဒ်သိးလၢသ့ၣ်ဒိၣ်ကျိၤသွါလၢလဲၤအံၤလီၤ, ဒီးလၢၢ်ပူၤလ့ပူၤဒီးအါကဒီးက့ၤ တၢ်တဲဝဲ, ပှၤတဘျီန့ၣ်သုသ့ၣ်လဲၤယီၤလၢပှၤဘ့ၣ်နၤပူၤန့ၣ်လဲၤန့ၣ်နၤ, မီၢ်ကလၤန့ၣ် အဝဲတူၢ်ဝဲနၤဝဲနၤ, ပှၤဂၤတဘ့ၣ်ဒုး တၢ်အၢတၢ်သီတၢ်ကိၢ်တၢ်ဂီၤဒုးအိၣ်တမံၤနၤ, ဘၣ်ဆၣ်န့ၣ်တသ့ၣ်ညါဝဲကစၢ်ဘၣ်, တဘျီန့ၣ် အဝဲကးဝဲဟ့ၣ်တမံၤဘၣ်နၤ, အဝဲကၠီ, နသုဟဲဃုအီၣ်ဃုအီတၢ်ဖဲန့ၣ်ပှၤတဘ့ၣ်ပူၤဘျီယၤနၤ သးတူၢ်ဘၣ်တၢ်တမုာ်ဘၣ်နၤ, သးတူၢ်ဘၣ်လၢပှၤဂၤတဘ့ၣ်ဒုး အအိၣ်ဒီးတၢ်အၢတၢ်သီတမံၤနၤ, တဘျီဘျီန့ၣ် ပှၤခံဂၤန့ၣ်တဲအီၤ အဒ့ဖိဧၢ လိၣ်ဘၣ်နၤဖုၣ်ဒ့ အဝဲကၠီဒဲး, မ့ၢ်ပှၤဂၤတဘ့ၣ်အပူၤဒုး ပခီၣ်လီၤနၤ ပဟဲဃုအီၣ်ဃုအီတၢ်ဒုး နကထံၣ်တၢ်အၢတၢ်သီ ပတထံၣ်မနီတဘျီမုၢ်, ဝဲမၤဘၣ်န့ၣ် လဲၤလဲၤတဘျီန့ၣ် တပျၢ်ဖိနၤဂ့ၤ, ကဲ အဝဲပဖှဲလီၤပသးတဂၤတပၤနၤဧၢ, ပလူၤတဂီၤတၢ်ဟိတဒူၣ်န့ၣ်, အဃိန့ၣ်ဒီးပဖှဲလီၤပသးတဂၤတပၤ, တဘျီန့ၣ်အၢသု, အသုသ့ၣ်သၢဂၤန့ၣ် ဖှဲဝဲအသးသၢကျိၤနၤ, ဖှဲဖးဝဲအသးသၢကျိၤန့ၣ် ဖှဲ ဖှဲဖးလီၤဒီးဟးဝဲဂၤပူၤဂၤပူၤန့ၣ် လဲၤ လၢနကနၣ်တဘျီဖိလီၤနၤ လၢအဝဲပှၤခံဂၤအကျါတဂၤအကျါန့ၣ် ပှၤ ယကိးပသူနၤနၤဧၢ, မၤစၢၤက့ၤ, မၤစၢၤက့ၤန့ၣ် ပှၤ စံၣ်ကိးပသူလံ, နဝဲတဘျီန့ၣ် မ့မ့ၢ်လၢမီၢ်ကလၤန့ၣ် ပှၤ မီၢ်ကလၤနၢ်ဟူဝဲလံနၤဧၢ, အ့ဟ့နၤ, အဝဲသးကၠီ ဖါတံၢ်ကၠီတဂၤအံၤမ့ၢ်ဘၣ်လဲၣ်နၤ လဲၤကွၢ်ဒံးနၤ အဝဲစံၣ်ညါထူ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  စံၣ်ကွၢ်နၤ ပှၤတဘျီန့ၣ် ကွၢ်ဝဲအတၢ်ဟဲက့ၤထီၣ်လိၤလၢအအိၣ်ဘၣ်နၤဧၢ, ဝ့ၢ် တဘျီန့ၣ် အဝဲဟဲက့ၤစံၣ်န့ၣ်လၢလီၢ်ခံန့ၣ် ဝ့ၢ် တဘျီန့ၣ် မီၢ်ကလၤကွၢ် အ့ နၤလီၤဂာ်လၢတၢ်လူၤအီၤတမံၤနၤ ဒီးတၢ်လူၤအီၤတမံၤန့ၣ် သ့ၣ်ကးဝးကးသ့ၣ်ဘျိဝးဘျိနၤ တဘျီန့ၣ် အဝဲစံၣ်ညါ ထူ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  ဟဲက့ၤစံၣ် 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 ဖၠးဃီမီၢ်ကလၤမဲာ်ညါန့ၣ်ဖျူနၤ, လၢဖၠးဃီမီၢ်ကလၤမဲာ်ညါဖျူဘျီဃီန့ၣ် အကစၢ်လီၤဃံၤတချီခံအီၣ်ကညါခးဖှိၣ်ဖဲန့ၣ်တၢ်မဲာ်ညါတကုာ်န့ၣ်ဝ့ၢ်, တဘျီန့ၣ်ကွၢ်တဘျီဖိလီၤ, အ မီၢ်ကလၤန့ၣ်တထၢၣ်သးဒံးဒီး ကွၢ်လၢလီၢ်ခံန့ၣ် ပထံၣ်ပၢၢ်ထီၣ်မးလၢဂုၢ်သီဖးဒိၣ်တဘိနၤ, ပှၤဂုၢ်သီတဘိဒီးခိၣ်ကရၤဒါနၤ, ဒီးဂုၢ်သီဒီးမီၢ်ကလၤကွၢ်ဝဲအ့ၣ်ဖု မၤဆၢဖုဒီးဂုၢ်သီဒီး အဒိၣ်ကတၢၢ်ဒီးကနဲဝဲဝးကလုာ်ဒီး အ့ၣ်တဘိဒံးပှ့ၤ နဲသိးလိာ်မးသ့ၣ်ဖးဒိၣ်တခိၣ်န့ၣ်, အ့ၣ် ဒီးမ့ၢ်အခံမ့ၢ်အိၣ်ဂ့ၤတဖျၢၣ် ကွၢ်ဝဲဒၣ်တၢ်ပၢၢ်ထီၣ်ခိၣ်သးခံတဖျၢၣ်နၤ, ဝဲလဲၤလီၤညါမး ဖျါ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 န့ၣ် သူကြံကလးတရးဒီးညါမးအခါန့ၣ်, ဝ့ၢ် အတၢ်ကဖျါဝဲပှၤတဂၤန့ၣ်နၤဧၢ, တဘျီန့ၣ်လီၤဒုး အ့ၣ် ဖိဒိၣ်ဧၢ မၤစၢၤက့ၤ မၤစၢၤက့ၤ တဘျီဖိနၤ မီၢ်ကလၤန့ၣ် ခးဝဲလၢကျိန့ၣ်သီၣ်ကျါ ကျါ ကျါနၤ, ဝ့ၢ် မီၢ်ကလၤခးလၢကျိတပိာ်ဘၣ်နၤ, တဘျီန့ၣ်ဂုၢ်တဘိန့ၣ် တၢ်တဲဝဲပှၤဝဲမၤဒၢၣ်ဝဲဒၣ် ပှၤတဂၤန့ၣ်နၤဧၢ ဖျ့ဖျိဝ့ၢ်ပဲဝဲလၢအထံၣ်လၢတထံၣ် အ့ၣ်ဝဲအ့ၣ်ဝဲက့ၤမးနၤ ဝဲပဲဝ့ၢ်ပဲဝီဝ့ၢ် မ့မ့ၢ်လၢမီၢ်ကလၤန့ၣ် ပဒူးပဒ့ၣ်ရိတၢ်အူတၢ်ပီန့ၣ် ခးဝဲလၢကျိန့ၣ်ခးတပိာ်ဘၣ်, ဝဲတဘျီန့ၣ် ဖျ့ဖျိဖျ့ဖျိတပျ့တပျ့တဘျီဖိနၤ လၢနတဂၤပၢၢ်ထီၣ်လံနၤ ဝ့ၢ် အၢ ဒိၣ်ဖု ဝ့ၢ်ပှၤ သုသ့ၣ်ခံန့ၣ်ခံဂၤန့ၣ် ပှၤဂုၢ်န့ၣ် တပျုာ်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 နၤ, ဝဲတဘျီန့ၣ် အသုသ့ၣ်န့ၣ် ပှၤခိၣ်နွံခးဘဲနၤ မီၢ်ကလၤန့ၣ် ခးဝဲလၢကျိန့ၣ်ခးတပိာ်ဘၣ် ဆဲးဝဲလၢဒီဒီးဆဲးဝဲတနုာ်ဘၣ် ပှၤဂုၢ်တဘိန့ၣ် တဘံဒိၣ်တဘံမးနၤ, တဘံန့ၣ်တလီၤဆီဒီးကတီၤဘၣ် တၢ်တဲဝဲ, အဝဲခးတပ့ၤနၤ, ဝဲတဘျီန့ၣ် နမီၢ်ကလၤန့ၣ်ပှၤ ဂုာ်ကျဲးစၢးလဲၤလိၤနၤ တၢ်တဲဝဲပှၤမ့မ့ၢ်လၢဂုၢ်ဒီးတမၤနီတမံၤဘၣ်နၤ တၢ်တထံၣ်အီၤဘၣ်ဒံးဧါ, ဘၣ်ဆၣ်နာ်က့န့ၣ် ဂုာ်ကျဲးစၢးဝဲတန့ၢ်ဘၣ်, တဘျီလီၤဒုး ပှၤမ့မ့ၢ်လၢဖါတံၢ်ခံဂၤန့ၣ် ပှၤတဘျီန့ၣ် နဂုၢ်ဖးဒိၣ်တဘိန့ၣ် ဂုၢ်သီဖးဒိၣ်တဘိန့ၣ် ပျုာ်ဖျ့ပျုာ်ဖျ့အဒၣ်တၢ်ကဝီၤတံၢ်အီၤန့ၣ်လီၤညါနၤ, တၢ်ကဝီၤတံၢ်လီၤဒုး ပှၤ လၢန့ၣ်ခံဂၤကိးပသူန့ၣ် ဝ့ၢ်ဖိဒိၣ် မၤစၢၤဝဲမ့ၢ်တန့ၢ်ဘၣ်ဒုး က့ၤစံၣ် က့ၤစံၣ် က့ၤစံၣ်အီၤနၢ်ဟူဧါ, နတက့ၤစံၣ်ဘၣ်ဒုး နကသံဝဲဒုး ပမ့ၢ်သံနာ်က့န့ၣ် တလိၣ်ဘၣ်နၢ်ဟူဧါ, ဝဲ အတၢ်မီက့ၤအီၤနၤဧၢ နဖိဒိၣ်ဧၢ တၢ်ဃုထၢကျဲတအိၣ်လၢၤဘၣ် အဝဲဒုးဂုၢ်တဘိဒုး တမ့ၢ်လၢနမၤကန့ၢ်ဘၣ် ဝဲဘၣ်ပမၤန့ၢ်ဒုး နမၤကန့ၢ်ဘၣ်, က့ၤစံၣ်အီၤဖိဒိၣ်ဧၢ, ခဲကဒီးအမၤသံဝဲမ့ၢ်ဝံၤဒုး ကမၤသံနၤလီၤ, က့ၤစံၣ်, ပှၤမီၢ်ကလၤဒုးအါ ဆိကမိၣ်လၢအသးပူၤအါ ပှၤကညီဒုး အဝဲသးဟဲအိၣ်ဘၣ်လၢအဒူသဝီ, သးအီၣ်ဘၣ်မ့ၢ်အထံ, သးအီၣ်ဘၣ်ဘျုးအဖှိၣ်, သးအီၣ်ဘၣ်ကပၢၤထံကနိယွၤ ပှၤဒူဖိတဝီဖိအဲၣ်သး, သးမ့ၢ်ဘၣ်ကွၢ်ဒီးသံယါဒီး သးကွၢ်သးသးတလီၤဘၣ်, သးမ့ၢ်ဘၣ်သံလၢလီၤမး သးကသံတထံၣ်. ဝဲတဘျီန့ၣ် မီၢ်ကလးဒုး တၢ်ဃုထၢတအိၣ်လၢၤဘၣ်, ပာ်တ့ၢ်ဝဲဒ်တပာ်တ့ၢ်ဘၣ်နီၤ ဖါတံၢ်ခံဂၤ. တဘျီန့ၣ် မီၢ်ကလးန့ၣ်သ့ၣ်ညါဝဲနီၤ အါ ဂုၢ်တဘိဒုးကဲဝဲထံကစၢ်ကီၢ်ကစၢ်, ဂုၢ်တဘိဒုးကဘၣ်ကဲဝဲတၢ်ကစၢ်လီၤ, ခးဝဲလၢကျိတပိၢ်ဒီး တဘျီန့ၣ် မီၢ်ကလးန့ၣ် ဟဲဃီၤညါထူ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 နီၤ, ဟဲဃီၤစံၣ်လၢပကတဲလၢဂုၢ်ဖးဒိၣ်တဘိန့ၣ် အမဲာ်ညါလီၤဒုန့ၣ် နမီၢ်ကလးဒုးတၢ်ကခးဝဲလၢကျိခးဝဲပိၢ်နီၤ. ပှၤတဘျီန့ၣ် မီၢ်ကလးန့ၣ် အဝဲပညိၣ်ဒီးကျိလၢမူခိၣ်နီၤ, ဒွးဝဲဒုးမ့ၢ်ခးပိၢ်ဒီးကျိဒုး ကနၢ်ဟူဝဲတက့ၢ်ဧါသ့ မ့ၢ်တဲဒၣ်ဒုးတနၢ်ဟူဝဲဘၣ်. တဘျီန့ၣ် မီၢ်ကလးန့ၣ် အဝဲညိၣ်ဒီးကျိလၢမူခိၣ်နီၤ, မီၢ်ကလးန့ၣ် အဝဲခွဲးလီၤမၤကျိဖဲန့ၣ်တထံၣ်နၤဧၢ. ဒီးတုၤလၢမီၢ်ကလးန့ၣ် အဝဲကျိပိၢ်ဒီးဖဲန့ၣ်တထံၣ်လၢကတၢၢ်လီၤဒုန့ၣ် နဂုၢ်ဖးဒိၣ်တဘိန့ၣ် အဝဲပှၤကအီၣ်ဝဲ ပကတဲလဲၣ်ပှၤခံဂၤန့ၣ်လီၤနၤဧၢ. ပှၤတဘျီန့ၣ် အဝဲအိၣ်ပတုာ်ရီနၤ, အဝဲအိၣ်ပတုာ်ရီဒုန့ၣ် နကွၢ်လီၤဝဲလၢမီၢ်ကလးအိၣ်နၤဧၢ. ဝဲတဘျီန့ၣ် အဝဲလဲၤမၤပျံၤရၤ, ဝဲတဘျီန့ၣ် ဖါတံၢ်ဖဲန့ၣ်ခံဂၤတဲအီၤ ဖိဒိၣ်ဧၢ, နမၤပျုၤဟီဧါနၤ, စံၣ်ဒီး နတစံၣ်ဘၣ်ဂုၢ်ကအီၣ်ဒၣ်, ဂုၢ်ကအီၣ်ပှၤခဲလၢာ်လီၤ, မၤတဂ့ၤ, စံၣ် စံၣ်န့ၣ်. ဝဲတဘျီန့ၣ် မီၢ်ကလးဒုး အါ စံၣ်ဘၣ်နၤဒ် အပဟဲဒ်သိးသိးဒီး ပကဘၣ်က့ၤဒ်သိးသိးလီၤ, ပမ့ၢ်တက့ၤဒ်သိးသိးဘၣ်ဒီး ပမ့ၢ်ဘၣ်သံပကသံစၢၤဂၤလီၤ. ကဲ, တဘျီန့ၣ် မီၢ်ကလးဒုးပိာ်ခွါနၤ, တဘျီန့ၣ် အဝဲကွၢ်တၢ်လၢဂုၢ်တဘိန့ၣ်အအိၣ်န့ၣ် တဲဝဲဒၣ် ကဲ ဂုၢ်စီၤပၤဂုၢ်ခိကစၢ်ဂုၢ်ပှၤကစၢ်ဧၢ, နမ့ၢ်ပာ်လီၤသးလၢနဒူနကိၤ, မ့တမ့ၢ်ဘၣ် နမ့ၢ်ပာ်လီၤသးလၢနဆူၣ်နမးတဘၢဘၢန့ၣ်ညါဒီး, ဘၣ်လဲၣ်နၤ ပှၤခံဂၤန့ၣ် ကဲဝဲပှၤတဝီဖိဒီး, တလိၣ်နဘၣ်အီၣ်ဘၣ်နဟူဧါ, ဟဲအီၣ်လၢယၤအံၤ ယဟဲလၢနတၢ်လီၢ်တၢ်ကျဲ ယဟဲလၢနသုးဒူတဝီ, နမ့ၢ်ဘၣ်မၤန့ၣ် မၤလၢယၤဟီ, ပှၤဖါတံၢ်ယဲန့ၣ်ခံဂၤန့ၣ် တလိၣ်နမၤဘၣ်, သးအီၣ်ဘၣ်အဆူၣ်အချ့, သးအီၣ်ဘၣ်ဘျုးအဖှိၣ် ကဲထီၣ်သးတၢ်ဒဲးတိၢ်ဒဲးဘး, မၤတဂ့ၤ, အသးကခးနၤလၢကျိဒီးသးခးနၤတနုာ် သးကမၤနၤတမံၤဂ့ၤတမံၤ သးခးနၤတနုာ်ဘၣ်ကဲ. ဖါတံၢ်ဖဲန့ၣ်ခံဂၤန့ၣ်နီၤ ဝံသးစူၤလီၤနၤ, သးတဲတၢ်ဒုးမ့ၢ်နနၢ်ပၢၢ်ဘၣ်တနၢ်ပၢၢ်ဒုးသးတယၤတဘၣ်ဘၣ်. ဘၣ်ဆၣ်နာ်က့ဒီးသးသ့ၣ်ညါလၢနနၢ်ကပၢၢ်လီၤ, နကဲဝဲထံကစၢ်ကီၢ်ကစၢ်တၢ်သူတၢ်ပိၤ, အဃိန့ၣ်ဒီးအံၤ, အီၣ်လၢသးအံၤန့ၣ်, အီၣ်လၢသးခီ, သးမၤတၢ်တန့ၢ်နီတပူၤဘၣ်, အီၣ်လၢသး, ဖါတံၢ်ဖဲန့ၣ်ခံဂၤဒုးဝံသးစူၤပျၢ်က့ၤအီၤနၤ. ဝါ, တုၤလၢအဝဲတဲလီၤဒ်န့ၣ်, ဖါတံၢ်ဖဲန့ၣ်ခံဂၤန့ၣ်ကွၢ်လီၤဝဲဝ့ၢ်, ပှၤဒူလၢၢ်ခိၣ်ဖိ ပှၤကညီဖိ ပှၤဟီၣ်ခိၣ်ချၢဖိအံၤန့ၣ်န့ၣ်, အဂ့ၤဒ်သိးဒီးပှၤတဂၤဒုး, ဃုတဘၣ်လၢၤဘၣ်နၤ. အတၢ်သူၣ်တုၤလီၤသးတုၤလီၤ အတၢ်သူၣ်ဆးသးဆး, အတၢ်အဲၣ်ဘၣ်ကွံဘၣ်ပှၤခိၣ်ပှၤဃၢၤ ပှၤကညီလၢတသ့ၣ်ညါတမ့ၢ်ပှၤဒူဖိတဝီဖိဘၣ် ထူအထံဘၣ်ဆၣ်နာ်က့န့ၣ် ဝါ, အဝဲမ့ၢ်ဘၣ်ခီလဲဝဲဒၣ်သးသမူန့ၣ် ခီလဲဝဲက့ၤမ့ၢ် သုသ့ၣ်န့ၣ် ပှၤဆိကမိၣ်နၤလၢအသးပူၤဃဲဃဲတဘျီန့ၣ် ပှၤနံၤဒီးကမူးကမူးနၤ, အဝဲတဲ တဲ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 တၢ်တဘျီဖိနၤ, ပှၤတဘျီန့ၣ် လီၤဂာ်ဒ်သိးဒီးဂုၢ်တဘိန့ၣ် အတၢ်နၢ်ပၢၢ်တၢ်ယံၤနၤ, လီၤဂာ်ဒ်သိးဒီးဂုၢ်တဘိန့ၣ် အတၢ်နၢ်ပၢၢ်တၢ်တဘျီဒီး ပှၤဂုၢ်တဘိန့ၣ် ပျၢ်လီၤက့ၤပှၤခံဂၤန့ၣ်န့ၣ်, ဂုၢ်တဘိန့ၣ် ပျၢ်လီၤဝဲပှၤခံဂၤန့ၣ်န့ၣ် နဖါတံၢ်ဖဲန့ၣ်ခံဂၤန့ၣ် အဲၣ်ဒိးသ့ၣ်ညါဝဲ, ပှၤဒူလၢၢ်ခိၣ်ဖိအံၤန့ၣ် မ့ၢ်အတၢ်စိတၢ်ကမီၤဆူၣ်က့ၤနၤ, ဝါ, တဘျီန့ၣ် ဂုၢ်တဘိန့ၣ် လဲၤဘျိၣ်ဃီလၢမီၢ်ကလၤအီၤလံနၤဧၢ ဝါ, လဲၤဘျိၣ်လီၤလၢမီၢ်ကလၤလီၤဒ်န့ၣ် နဝဲပှၤလဲၤကွၢ်ထံလီၤသးဒီးမီၢ်ကလၤနၤ, ဝါတဒုးလီၤသးလၢတၢ်စိတၢ်ကမီၤနီတမံၤဘၣ် ကွၢ်ထံလီၤသးနၤဧၢ, မ့ၢ်မတဂၤလၢကဆူၣ်ဂၤလဲၣ်. ဝါ, တဘျီန့ၣ် ဖါတံၢ်ဖဲန့ၣ်ခံဂၤန့ၣ် လံလံ, ကွၢ်လံကွၢ်လံကွၢ်လံ မတဂၤကဆူၣ်လဲၣ် ကွၢ်ပှၤဒူလၢၢ်ခိၣ်ဖိဒီး ခူကစၢ်ပှၤကစၢ်ဒီးဂုၢ်ဖးဒိၣ်ဘိန့ၣ်, တဘျီန့ၣ်ပှၤ မီၢ်ကလၤကွၢ်ထံဂုၢ်ပှၤ, ဝါကွၢ်ထံလီၤသးဒီးဂုၢ်သီပျီဖးဒိၣ်ခံဘိန့ၣ် နသုသ့ၣ်န့ၣ်ကွၢ် ကွၢ်နၤပှၤမ့မ့ၢ်လၢမီၢ်ကလၤဒ်န့ၣ် နမဲာ်ဒ်အိၣ်မးမွဲယုၢ်မၢယုၢ် ကလၤဒါတၢ်ဂ့ၤတၢ်ဝါတၢ်သူတၢ်ပူၤအိၣ်ကဒီးယဲၢ်ဒံးဧါ, အတၢ်အူတၢ်ပီတခီန့ၣ်ဒီးဆူၣ်နၤ, ပှၤတဘျီန့ၣ် ဂုၢ်သီပျီဖးဒိၣ်တဘိန့ၣ် ဂုၢ်သီဖးဒိၣ်တဘိန့ၣ် ကွၢ်ကွၢ်တဘျီဖိနၤနၤ ဃးက့ၤအခိၣ်ဖး ဘျိၣ်ဒံးက့ၤလီၤမးနၤဝဲ, မီၢ်ကလၤကွၢ်အဲၣ်ဂုၢ်တဘိန့ၣ်တပြဲဘၣ်, ဘၣ်လဲၣ်နၤတၢ်တအီၣ်သး တဘျီန့ၣ် ပှၤဝဲလဲၤကံၣ်လၢဖါတံၢ်န့ၣ် ဝဲတံၢ်တံၢ်, နသုခံဂၤဘၣ်မံမံယၤဝါဝံသးစူၤလီၤနၤ သးကုာ်လဲၤလိာ်နၤဂုၢ်တဘိအံၤပှၤ, သးခးလၢကျိဆဲးလၢဒီမးဆဲးတနုာ်ဘၣ် ပှၤဂုၢ်တဘိဒုးအဖးဆူၣ်နၤ, ဒီးကိးညါလၢတမၤတဟီပှၤဘၣ်ဟီ, မၤဒီးမ့ၢ်မၤဝဲဒုးပသံနၤ သးသံဝဲဒုးမ့ၢ်အီၣ်သးမုၢ်ကၢဒုး တဘျီန့ၣ်ဖါတံၢ်ဒီးပှၤဖိဒီး နပာ်ဒီး သးဆိကမိၣ်ဒ်နကၠိနကမီၤကဆူၣ်တစဲးဖိ, အဃိန့ၣ်ဒီးဂုၢ်ဘိန့ၣ် ပှၤဘၣ်ဒီးမၤနၤတဘူၣ်ယံၤဘၣ်ဒီး ကဲပက့ၤအီၤ, တဘျီန့ၣ်သုသ့ၣ်ခံဂၤန့ၣ် ဟဲသုသ့ၣ်သၢဂၤန့ၣ် ဟဲက့ၤလၢတၢ်သူၣ်ဖှံသးဖှံအပူၤန့ၣ်မးနီၤ ဟဲက့ၤ ဟဲက့ၤဟဲက့ၤဒီးဟဲက့ၤတုၤဝဲလၢအဟံၣ်န့ၣ်, ဟဲက့ၤတုၤဝဲလၢအဟံၣ်တဘျီဘျီဒီး ပှၤမ့မ့ၢ်လၢမီၢ်ကလၤဒီး အိၣ်ဒီးဖဲန့ၣ်စှၤနံၤစှၤသီဒီး ပှၤဒူဖိတဝီဖိန့ၣ် ပှၤဟးကိးဒီးန့ၣ်, အမ့ၢ်လၢဖုသးပှၢ်န့ၣ် ပှၤတဘျီန့ၣ် ပှၤဒူဖိတဝီဖိဖဲန့ၣ်ခံဂၤန့ၣ် ဟဲလံနၤဧၢ, ပှၤမိၤဆိဖဲန့ၣ်ခံဂၤန့ၣ်, အတၢ်ဟဲတုၤလီၤတဲပၠးလၢတၢ်ဂ့ၢ်တၢ်ကျိၤနၤ, တဲပၠးလၢတၢ်ဂ့ၢ်တၢ်ကျိၤ ပှၤဖုသးပှၢ်ဒီးလံၤမုၣ်ဃီဒီးကနၣ်ဝဲနၤဧၢနၤ, ကနၣ်ဝဲယၤခီယၤခီ, မ့ၢ်အီၤပှၤတဂၤန့ၣ် မ့ၢ်ဘၣ်ခီလဲဒီး အသးသမူဒီးသုန့ၣ် ခီလဲဝဲကဲအီၤ, အပှၤတဂၤဒုးတမ့ၢ်ပှၤကလီကလးဘၣ် နဝဲဖုသဝီသးပှၢ်ဧၢ ပှၤဒူလၢၢ်ခိၣ်ဖိတဂၤဒုး, ပှၤအံၤဒုးပှၤကနၣ်နၤ, ဘၣ်လံဘၣ်လံကဲ, တမံၤတမံၤဒီးသုက့ၤသ့လံ, နဝဲက့ၤနၤ, နဝဲက့ၤလီၤဒုးပှၤ, အိၣ်ဒီးလံနၤ အိၣ်ဒီးဖဲန့ၣ်ပှၤ မုၢ်ဘၣ်လီၤလံ, နမီၢ်ကလၤဒုးတဟဲက့ၤဒံးဘၣ် သုသ့ၣ်ဒီဖုလုၢ်ခံတဲသကိးနၤန့ၣ် ပှၤဖုနၤ ဘၣ်ဒီးသးမၤကွၢ်ဒုးကဘၣ်ပှဲၤဒီးသၢမံၤနၤ, သးမၤကွၢ်သၢမံၤမ့ၢ်ပှဲၤဒီးဒုးန့ၣ်နီၤ, အဃိန့ၣ်ဒီး သးမ့ၢ်ဘၣ်အဲၣ်ဒီးသးအဲၣ်ကကဲလီၤခဲခဲဒုးတခါတမံၤလံ, တမံၤဒုးန့ၢ်လံ အိၣ်ဒံးတမံၤဒံး, အဖုတဲအီၤဒီးဖုလံ အသီတမံၤန့ၣ်ဒီး နကမၤကဒီးပှၤဘၣ်ဒ်လဲၣ်နၤ, ဘျီန့ၣ်ဒီး အလံၤမုၣ်န့ၣ်တဲအီၤပှၤဖုနၤ တဘျီညါဒုးသးအဲၣ်ဒိးသ့ၣ်ညါကွၢ်မ့ၢ်အဘၣ်ဃးလၢတၢ်သူၣ်ကညီၤသးကညီၤယံၤလီၤနၤ, ဘၣ်ဃးဒီးလၢဆၣ်ဖိကီၢ်ဖိတကပၤ ပှၤကညီဒုးဘၣ်ဒီးအကပတီၢ်ပထီတစဲးဖိနၤလၢအဂီၢ်န့ၣ်, သးကမၤလၢဆၣ်ဖိကီၢ်ဖိတကပၤနၤဧၢ, သးကမၢကဒီးမိၤဆိဖဲန့ၣ်ခံဂၤလဲၤကၠီလၢပှၢ်ပူၤန့ၣ်, လဲၤကၠီလၢပှၢ်ပူၤလီၤဒီး သးကမၢလဲၤဃုအီၤဒ်သးတၢ်န့ၣ် ဘၣ်ဒီးမ့မ့ၢ်လၢသုဒုး တသ့ၣ်ညါဘၣ် ဘၣ်လၢသးကမၢလၢသး, သးကမၢလဲၤဃုအီၤန့ၣ် သးလၢတၢ်ဟိလီၤ တၢ်ဂုၤတၢ်ဂၤသးတမိၣ်သးအီၣ်ဘၣ် သးမိၣ်သးအီၣ်တၢ်ဟိလီၤ, ဘၣ်ဆၣ်နာ်က့န့ၣ် တၢ်ဟိသ့ၣ်တဖၣ်န့ၣ် အတၢ်ကဒုးထံၣ်အီၤလီၤ သးဆိကမိၣ်န့ၣ် ပသ့ၣ်ညါလီၤသးလီၤ, အတၢ်ကဒုးထံၣ်အီၤလၢ ဘၣ်ဃးလၢတၢ်ဟိလၢအိၣ်ဒီးဒံၣ်ဒီးဖိဒီးဖိဒီးမိၢ်လဲၤလဲၤလီၤ, မ့ၢ်ခိးကွၢ်စါမ့ၢ်ပှၤတဂၤအံၤလၢဆၣ်ဖိကီၢ်ဖိအတၢ် အပတီၢ်န့ၣ်မ့ၢ်အတၢ်သူၣ်ကညီၤသးကညီၤကအိၣ်ကး တဘျီန့ၣ်အိၣ် အိၣ်တုၤမုၢ်ဘၣ်လီၤဒီးအဝဲဟဲက့ၤနၤ, မီၢ်ကလၤန့ၣ် ဟဲက့ၤန့ၣ် တၢ်တဲဝဲဟဲက့ၤကၠီဝဲက့ၤ တၢ်ဒိးတၢ်လၣ်ဖိန့ၣ်, ဘၣ်လဲၤမၤစၢၤဝဲညီတၢ်လၢခုၣ်လၢသံၣ်ကၠိကၠိယၤဒီး, တဘျီန့ၣ်ပှၤဖီၣ်မ့ၢ်အီၤမ့ၢ်အီၤထံဝံၤ, ဖုသးပှၢ်လံၤမုၣ်တဲအီၤ အဝဲကၠီမီၢ်ကလၤ, ဘၣ်လဲၤဒ့မုၣ် နကိးကၠီ, ဝဲ တၢ်မ့ၢ်ကိးန့ၣ်ကိးဝဲချ့မးနၤဧၢ, တဘျီတဲအီၤပှၤကၠီဧၢ နအဝဲပှၤ အိၣ်တၢ်တကတီၢ်ညါ ပှၤသးသူၣ်စၢ်သးဘဲအီၤမၤသးလၢ တၢ်နၢဃိယၤအဃိန့ၣ်ဒီး တမံၤဂ့ၤတမံၤဒီးခဲဂီၤဒီးမ့ၢ် အဝဲကၠီမ့ၢ်ခဲဂီၤခဲတဂီၤမ့ၢ်နလဲၤကိးကွၢ်ဝဲဒၣ် နကၠီနီၢ်ဖးတံၢ်မိၤဆိဖဲန့ၣ်ခံဂၤန့ၣ် အဃိန့ၣ်နလဲၤကွဲကွၢ်လၢခူပူၤပှၢ်ပူၤဒ် နမ့ၢ်လဲၤဟးယူၤယၤနၤန့ၣ်, အဝဲသးမိၣ်သးအီၣ်သးလၢတၢ်ဟိညါနၤ မ့ၢ်အမိၢ်ဂ့ၤအဖါဂ့ၤဘၣ်လီၤ န့ၣ်လီၤ. သးမိၣ်သးအီၣ်သးနီၤ တဒုးနၤတၢ်နၢဃိနၢဃဲးန့ၣ်, အဃိန့ၣ်ကၠီဧၢ နဝံသးစူၤမ့ၢ်နအိၣ်တၢ်ဒီးဟံၣ်တဖျၢၣ်ဃီဒီးပှၤလီၤဒီး အဃိန့ၣ်ဒီးတၢ်ပပာ်လီၤသးဒ်သိးဟံၣ်ဖိဃီဖိလီၤ. အဃိန့ၣ်ဒီးမ့ၢ်နလဲၤဃုအီၣ်နီၤ တဒုးဖိဧါနၤ မ့ၢ်နလဲၤကမုာ်က့ၤဧါနၤ ဒ့မုၣ်လဲၤမုာ်ဝဲသ့ ကၠီဒ့မး မ့ၢ်ဘၣ်ဃးလၢမိၤဆိဒုးန့ၣ်က့ၤနၤ အဃိန့ၣ်ဒီး ကၠီလဲၤသ့လီၤမုၢ် ကၠီဧၢ တမံၤဂ့ၤတမံၤဂ့ၤဒီး နမ့ၢ်လဲၤခဲဂီၤန့ၣ်ဒုးဒီး အဃိန့ၣ်ဒီးနလဲၤဒီး နလဲၤလၢမုၢ် မုၢ်ဟဲထီၣ်န့ၣ် ပှၤဒီးအိၣ်ဒီဒူၣ်, နလဲၤဘျီန့ၣ်ဒီး နဃုတၢ်ဟိမ့ၢ်တဘၣ်ဘၣ်န့ၣ် ခးမ့ၢ်န့ၢ်န့ၣ် ဟဲက့ၤတဂ့ၤအီၤကၠီ, တဟဲက့ၤဘၣ်တဲဝဲ တဘျီဘျီဒီး အိၣ်တုၤမုၢ်ဝါနၤ တုၤလၢမုၢ်ဝါဘျီဒီး ပှၤမိၤဆိ အဝဲ မီၢ်ကလၤန့ၣ် လဲၤဝဲလၢဖါတံၢ်ခံဂၤန့ၣ် လဲၤတဲတဲတဲတၢ် မ့ၢ်ဘၣ်လဲၤတနံၤဒီးလဲၤ, တဘျီဒီးသုသ့ၣ်န့ၣ် ကၠီဒီးကျိကၠီဒီးဝါန့ၣ် ပှၤလဲၤဝဲဒၣ်န့ၣ် မုၢ်ဟဲထီၣ်လံနၤဧၢ အနၣ်ရံၣ် 10 ဘျဲၣ်ဝဲန့ၣ်, တဘျီန့ၣ်လဲၤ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 ဝဲန့ၣ် ပှၤထိလီၤဝဲခိၣ်လၢပှၢ်တဘ့ၣ်အပူၤနၤ သုသ့ၣ်လဲၤလၢတဝီခံလီၤဘၣ်နၤဧၢ တဘျီန့ၣ်ဒီးလဲၤဝဲပှၢ်တဘ့ၣ်န့ၣ် ဖးဒိၣ်ညါက့ၤနၤ, လဲၤလီၤဝဲတုၤတဘျီန့ၣ် တ့ထီၣ်ဝဲအဒဲလၢသ့ၣ်ဖိ လၢသ့ၣ်ဖိခံန့ၣ် ပှၤ ခိးဒၣ်နၤ, လဲၤမံဖဲန့ၣ် ပှၤတၢ်တဲဝဲ တၢ်ဟိန့ၣ် ထံၣ်ဒုတမ့ၢ်ဘၣ်ထံၣ်နၤ ဘၣ်ဆၣ်နာ်က့န့ၣ် ထံၣ်ဝဲလၢတၢ်အိၣ်ဒီးအဒံၣ်အဖိ အဖိအလံၤနၤဧၢ, တဘျီန့ၣ် အဝဲခိးဖဲန့ၣ် ပှဲၤဒီးတသီနၤ, ပှၤဒီးလၢသီတဂီၤနၤ, ပှၤ သီတဂီၤန့ၣ်န့ၣ် အိၣ်ခိးခိးတဘျီညါ တၢ်မၤစါကွၢ်ဖးဒိၣ်နၤဧၢ, တဘျီန့ၣ် နမီၢ်ကလၤန့ၣ် တၢ်တဲဝဲပှၤဝဲထံၣ်လၢ တၢ်ဟိတဒုနၤဧၢ, တၢ်ဟိတဒုန့ၣ် အတၢ်ဟဲအီၣ်ဆၣ်ဖဲန့ၣ်သ့ၣ်ခိၣ်သ့ၣ်ဃၢၤတခွ့ၣ်တခီလီၤ. ဒီးတၢ်တဲဝဲပှၤတၢ်ဟိတဒုန့ၣ် အတၢ်ဖးနၤဧၢ, နဖးတဒုန့ၣ် ပှၤဝဲဟးဝဲကၠီၤကျဲ, ကၠီၤကျဲယါန့ၣ်နထံၣ်ဧါ, အပှၤလီၤဂာ်တၢ်ဘၣ်ဒိတစိၤက့ၤ, တဘျီဘျီဒီးပှၤဖးတံၢ်ဖဲန့ၣ်ခံဂၤဒီးဟ့ၣ်, ဖိဒိၣ်, အဝဲန တၢ်ဟိဒုးနခးဝံၤလီၤနတဲ, နခးန့ၣ် အဝဲ နသဝီသးပှၢ်ဖိမုၣ်နဒ့မုၣ်တဂၤန့ၣ်သု, မိၣ်သးအဝဲတမ့ၢ်အီၤနခးဒီး, ငါမၢနၤဒီး ဟဲဒီးပခီတၢ်ဒီးနၤလံဒီး တၢ်ဟိဒုး ပထံၣ်နီၤဒုးထံၣ်တၢ်ဒုးအံၤဒီး ခးသၢ အဟးဘၣ်ဒိဘၣ်ဒိ တူၢ်ကျဲၤတူၢ်ကျဲၤန့ၣ် ဘၣ်ဒီးအခီၣ်ဘၣ်ဒိဘၣ်ထံး အခီၣ်ဆါတကၠိခးဒီး မီၢ်ကလါန့ၣ်ကွၢ်လီၤဒီးယၤခီ, ယၤခီတဲအပှၤတံၢ်ဧၢ, အဝဲကၠီဧၢ, သးဒုးသးတခးဘၣ်နၤတၢ်ဟိတဒုဒုး, သးကွၢ်လီၤဒုး ပှၤသးသးကညီၤဘၣ်တကၠိအံၤနၤ, ဘၣ်မနုၤအဃိလဲၣ်နၤ, အဝဲမ့ၢ်အစုဆါအခီၣ်ဆါ ကွၢ်လၢအခီၣ်ဆါဒုး အကစၢ်ဒုးဘၣ်တူၢ်တၢ်ကီလံ မ့ၢ်ဘၣ်က့ဟီ ဘၣ်ဒိဟီ လီၤတဲာ်ဟီ လီၤရံဟီ လီၤဃံၤဟီ, မ့ၢ်ခီၣ်ကၢ်ဟီ အသ့ၣ်ညါဘၣ်နၤ. အဃိန့ၣ်ဒီး အဝဲကဲဝဲဆၣ်ဖိကီၢ်ဖိန့ၣ်ဒီး ဒ်သိးဒီးပှၤကူပှၤကညီလီၤ. ဝဲဒၣ်ဒီးပကဲပှၤကူပှၤကညီန့ၣ်ဒီး ပဟး ပအိၣ်မူလၢဒူလၢခိၣ်ဒီး ပခီၣ်တၢ်မ့ၢ်ဆူးမ့ၢ်ဆါဝဲတမံၤမံၤဒီး ပအဲၣ်ဒိးလၢပဘျါက့ၤ တၢ်ဒိတၢ်ဆူးတၢ်ဆါဝဲဒ်ဒီး ပမ့ၢ်ဘၣ်တုၤလၢတၢ်သံတၢ်ပှၢ်ဒီး ပှၤပသူၣ်တမုာ်သးတမုာ် မ့ၢ်သံဒီးပမဲာ်တဘံၣ်ဘၣ်. အဃိန့ၣ်ဒီး ဒ်သိးဒီးတၢ်ဟိတဒုအသိးစ့ၢ်ကီးလီၤ. သးတမၤဘၣ် သးဆိကမိၣ် ဖါတံၢ်ခံဂၤန့ၣ်နံၤကမူမး အိၣ်ခိးနၤ, အိၣ်တနၤန့ၣ် ပှၤတတဲဝဲပၢၢ်ထီၣ်လံနၤ တၢ်ဟိလၢအသီတဒုနၤ, တၢ်ဟိလၢအသီတဒုန့ၣ် ပှၤဝဲကွၢ်ဝဲဖးပှၢ်နၤ တၢ်ဟိတဒုအံၤ ပှၤ အဝဲကွၢ်တၢ်ဟိတဒု တသ့ၣ်ညါဝဲအဖးဘၣ်နၤဧၢ, အသ့ၣ်ညါဝဲအဖး တဲဒၣ်ကမၣ်ဝံသးစူၤတၢ်ထီတလၢဒီး အတၢ်နၢထီၣ်န့ၣ် ထံၣ်တၢ်ဟိဖးတဒုအတၢ်ဟးရ့ရိၤရ့ရိၤန့ၣ် ပှၤအဝဲဆိကမိၣ်လၢသးပူၤ ဘၣ်ဒီးတၢ်တဒုဒုဘၣ်ခးလၢအသၢ တၢ်ဟိဖးတံၢ်တဒုဒုဟးတဒုဒု ဘၣ်ဒီးဖးလီၤဝဲဒု, ဘျီန့ၣ် အဝဲပညိၣ်လီၤကျိဃဲ ပညိၣ်လီၤဝဲန့ၣ် ကွၢ်ကွၢ်ကွၢ်တဘ့ၣ်အဖိလၢနၤ အတၢ်ပၢၢ်ထီၣ်လၢအသီတဒုနၤ ဟ့ၣ်ဟ့ၣ် အတၢ်ပၢၢ်ထီၣ်လၢအမိၢ်တဒုဒီး ဝံၤတဘျီန့ၣ် တၢ်ဟိဖဲန့ၣ်ခံဒုန့ၣ် အီၣ်ဝဲအဆၣ်တပူၤဃီန့ၣ် အမိၢ်တဒုဖးတဒုနၤ တၢ်လၢကပီၤကလါန့ၣ် ကွၢ်လီၤဝဲဖျါ တၢ်နၢထီၣ်တဒုတထီၣ်တဒုဒု အတၢ်အိၣ်ဘူးဘူးဖဲမဲာ်ညါအံၤလီၤ. တဘျီန့ၣ် ဖါတံၢ်ခံဂၤတဲအီၤ ဝ့ၢ်ဖိဒိၣ်ဧၢ ခးသု တၢ်ဟိဖဲန့ၣ်ခံဒုညါဒီး နမ့ၢ်ခးလၢအဖးဒီးအမိၢ်တဒုန့ၣ်တဘၣ်နီတမံၤဘၣ်, တမ့ၢ်လၢအိၣ်ဒီးဒံၣ်ဒီးဖိဒီးဖိဒိၣ် ခးသု, အမိၢ်တဒုန့ၣ် လၢခံဒီးဃုက့ၤအဖးဘၣ်လီၤ. နမ့ၢ်ခးလၢအဖးတဒု အမိၢ်တဒုဒီးအဖးတဒုန့ၣ်ဃုကဘၣ်လီၤ. ခးသုဖိဒိၣ် နခီမးပျုၤဧါ ယကခးနီၤ ယကခး နမ့ၢ်တခးဘၣ် ဝါ အဝဲ မီၢ်ကလါန့ၣ်ဆိကမိၣ်ဒၣ်ယၤခီ ယၤခီ, ဘၣ်ဒီးတၢ်ခံဒုဒု ဘၣ်ဒီး လူလီၤသးသု ဘၣ်ဒီးမ့ၢ်ခးသံဒုကဲထီၣ်တၢ်ဒဲးပဒဲးဘၣ်လီၤ အ့ဒံ တခးလၢၤဘၣ် ဝဲထုးဒီးက့ၤအကျိနၤ, အဝဲထုးဒီးကျိလီၤဒု တခးဘၣ် တဘျီန့ၣ်တဲဘၣ်လီၤဖိဒိၣ်နတခး, ဒ်သိးသးတဲနၤမုၢ်ကီၢ်အသိးန့ၣ် ဘၣ်ဒီးတၢ်ဟိခံဒုဒု ဘၣ်ဒီးလူလီၤသးသု တၢ်အံၤပမ့ၢ်ခးသးမ့ၢ်ခးဒီး တဂ့ၤတဝါဘၣ် တၢ်ဒိဒီးသးဝဲသးမ့ၢ်အိၣ်ဒီးသးဖိသးမါဃုာ်ဒီး ပှၤမ့ၢ်မၤသံဝဲဖုသးဖိသးမါဒီးတၢ်ဒိလီၤ သးတူၢ်ဘၣ်တမုာ်က့ၤဘၣ်. ဝါ ဖါတံၢ်ဖဲန့ၣ်ခံဂၤမး အါ သံသူၣ်ဘၣ်နၤ ပှၤတဂၤဒီးမ့ၢ်ပှၤသူၣ်ဂ့ၤသးဝါ ပှၤတၢ်နၢ်ပၢၢ်ထီတၢ်လၢပှၤဒူလၢၢ်ခိၣ်ဖိတဂၤ မ့ၢ်ကဲပှၤဒူလၢၢ်ခိၣ်ဖိယၤဘၣ်နၤလဲၣ်. ဝါ ဘျီန့ၣ်မီၢ်ကလါန့ၣ် တခးလၢၤဘၣ်, အိၣ်ခိးတၢ်န့ၣ် အိၣ်ခိးခိးတဘျီန့ၣ် တုၤမုၢ်ဝါနၤ ပှၤဟဲအိၣ်ဟဲအိၣ်ဝဲန့ၣ် တၢ်တဲဝဲပှၤတၢ်မၤစါဝဲမီၢ်ကလါန့ၣ် တခါဝံၤတခါ တခါဝံၤတခါ ပှၤဟဲအိၣ်ဝဲပှဲၤဒီးမး 6 သီနၤ, ဟဲအိၣ်ဝဲပှဲၤဒီး 6 သီန့ၣ် မီၢ်ကလါန့ၣ် တခးဘၣ်တၢ်ဟိနီတဒုအကျိတပိာ်နီတထံၣ်ဘၣ်တဘျီန့ၣ်လီၤဒီး ပှၤဝဲပာ်လီၤဝဲလၢသး ဘၣ်ဒီးပှၤတပှၢ်ဒုတဘၣ်ဂီၢ်ဘၣ် သးကဘၣ်က့ၤတဲသးဒ့မုၣ်လၢ်ဒီးနၤ အဃိန့ၣ်ဒီး ဘၣ်ဒီးပှၤတပှၢ်ဒုတကဲထီၣ်ဘၣ်, ကက့ၤခးန့ၢ်ကွၢ်လၢတၢ်ဖိတၢ်လံၤလၢအဂၤမ့ၢ်အီၣ်ဝဲကဘဲယၤ မ့ၢ်တဘဲဘၣ်ဒီး မ့ၢ်သးထီၣ်သးဒီးသးထီၣ်ဒီး ဘၣ်နီတမံၤဘၣ်. ကဲတံၢ် ပတနံၤညါဒီး ဘၣ်က့ၤလီၤ ကဲပက့ၤဂီၤလီၤအံၤ ပက့ၤဃုအီၣ်ဃးအီၣ်ထိၣ်ဖိလံၣ်ဖိလၢအဂၤစဲးဖိ, ဟဲက့ၤဝဲဒီး က့ၤလီၤဒုဒီး တၢ်တဲဝဲပှၤဝဲအိၣ် တုၤလၢမုၢ်ဆါတဘျီန့ၣ်ဒီး ပှၤဝဲဟးခိးဝဲသ့ၣ်ချၢၣ်ခံဝၣ်ချၢၣ်ခံန့ၣ် ပှၤခးဝဲန့ၣ် နထိၣ်ဖိလံၣ်ဖိလံၣ်လူၤတိၤဃဲဖိတိၤဂံၢ်ဆီမံၤန့ၣ်, ဒီးတုၤလၢမုၢ်ဘၣ်လီၤမုၢ်ဟါတဘျီဒီး ဟဲက့ၤဝဲတုၤလၢအဟံၣ်အဃီနၤ, ဒ့မုၣ်ထံၣ်တၢ်ဖျီဒီးကၠီ တၢ်အံၤဒီးနဟဲက့ၤဒီး နလီၤမၢ်ဒီနွံယါနတဟဲက့ၤကၠီတၢ်ဟိနီတဒုအီၤနီၤ, ဝါ တဘျီဘျီဒီး တဲဝဲပှၤဒ့မုၣ် တၢ်စံးတပျ့ဘၣ်ယဲၢ်ကၠီဒီး, ဝါ တဘျီန့ၣ် တၢ်ပိာ်မုၣ်န့ၣ် ပာ်သးထီၣ်သးနၤဧၢ, ဝါ တၢ်ပိာ်မုၣ်န့ၣ် ပာ်သးထီၣ်သးနၤ အဝဲဒုးတတဲပိာ်တဲဘၣ်, တၢ်ပိာ်မုၣ်န့ၣ် ပာ်သးထီၣ်သး ဘၣ်ဒီးမၤတၢ်သးထီၣ်တဂ့ၤဘၣ်, အဝဲအိၣ်ဃဲ အိၣ်ဃဲလီၤဒီးပှၤ မၤတဘၣ်ဘၣ်နၤ တၢ်တဲဝဲပှၤဝဲအိၣ်ဒီးဖဲန့ၣ် စှၤနံၤစှၤသီနၤဧၢ, တဘျီန့ၣ်တၢ်ပိာ်မုၣ်တဂၤဒံးပှၤ အဝဲတဘျီညါန့ၣ်န့ၣ် အဝဲဘၣ်ဒီးထိၣ်ဆိက့ထီၣ်သးဒီး ဘၣ်ဒီးတအီၣ်ဘၣ်တၢ်ဟိညၣ်ဘၣ်ညါန့ၣ်, အဝဲဆိက့ဆါဘီဒီးလံနၤ အဝဲဆိက့ဆါဘီဒီးန့ၣ် ပှၤမ့မ့ၢ်လၢမီၢ်ကလါန့ၣ် တၢ်တဲဝဲပှၤတၢ်အူတၢ်ပီဒုးအိၣ်ဆံနၤ ကူဆါယါဘျါဝဲန့ၣ် ကူဆါယါဘျါဝဲတန့ၢ်ဘၣ်နၤ ကူဆါယါဘျါတန့ၢ်ဘၣ် ပှၤမၤဝဲဒၣ်မျိုးမျိုးနၤ အီကသံၣ်ဒီးတဘၣ်ဂီၢ်လၢၤဘၣ်. တၢ်ပိာ်မုၣ်တဂၤန့ၣ် နၤလီၤဃိာ်လီၤဃဲၤလီၤသံလီၤဝါမဲာ်လီၤကအိၣ်နါလီၤကအိၣ်နၤဧၢ, ဝါ တဘျီန့ၣ်မီၢ်ကလါန့ၣ် ပှၤကွၢ်အ့ၣ် ဘၣ်ဒီးသးဒ့မုၣ်တဂၤဒုးစ့တပံၤလၢၤဘၣ် ဘၣ်ဒီးတၢ်အံၤသးကဘၣ်မၤဒ်လဲၣ်နၤ. တဘျီဝဲဆိကမိၣ်ဒၣ်ယၤခီ ယၤခီကဝ့ၢ်ဖု အဲၣ်ဒိးမ့ၢ်နလံၤမုၣ်တဂၤဒီး မ့ၢ်လၢခံလၢပျၢၤမ့ၢ်အဆိက့ဆါဘီယါကၠိကၠိယၤ. အိ ဆိက့ဆါဘီဒုး ဆိက့ဆါဘီကြီဘၣ်, နတၢ်တကတီၢ်အံၤမ့ၢ်အဘၣ်လဲၣ်သ့ၣ်ညါဘၣ်ဖိဒိၣ်, အဃိန့ၣ်ဒီး တမံၤဂ့ၤတမံၤဂ့ၤဒီး မ့ၢ်နအဘၣ်ကွၢ်ထွဲကွၢ်စၢၤလၢသု ဖိဒိၣ်တၢ်အံၤ, သးကွၢ်ထွဲကွၢ်စၢၤဒ်သးဂုာ်ကျဲးစၢးလၢအဂ့ၤတၢ် ဘၣ်ဆၣ်နာ်က့န့ၣ်တန့ၢ်ဘၣ်မုၢ်, နာ်က့ဒီးသးမၤတဘၣ်ဘၣ်ကဲ အဝဲတမံၤဂ့ၤတမံၤဂ့ၤတံၢ် အဝဲဖု ကသံၣ်ကသီလၢမ့ၢ် အဝဲတၢ်ဆါတခါအံၤ မၤဝဲကဘျါမၤဝဲကန့ၢ်အဂီၢ်န့ၣ် ကသံၣ်ကသီန့ၣ်မ့ၢ်တအိၣ်ယၤ, ကသံၣ်ကသီမ့ၢ်အိၣ်ဒ်သးမ့ၢ်ဘၣ်ဃုဒုးသးကဃုထံၣ်, တဘျီန့ၣ်အဝဲဆိကမိၣ်ဒၣ်ယၤခီ, ယၤခီနၤ, အကဲဝဲတၢ်မၤကွၢ်တခါအံၤလီၤ တၢ်မ့ၢ်သးကစၢ်တသ့ၣ်ညါဘၣ်, တဘျီဘျီဒီးပှၤ အဝဲဖုသးပှၢ်န့ၣ်တဲဝဲဒၣ် မီၢ်ကလၤနၤဧၢ, အဝဲတဲပှၤဖုလံၤဧၢ သးလံၤမုၣ်တဂၤဒ်ဘၣ်ဒီးပှၤအဝဲဆိက့ဃဲၤလီၤဃိလီၤယၤဒ်ပှၤ, သးမ့ၢ်တဲနၤလၢအလၢာ်အစ့ဒ်ပှၤအဝဲကသံလီၤနၤ အဃိန့ၣ်ဒီး ကဲဖုလံၤ တမံၤဂ့ၤတမံၤဂ့ၤဒီး သးလံၤမုၣ်တဂၤဒ်သးမ့ၢ်တဲနၤလၢအလၢာ်အစ့ဒ်နနီၣ်ဘၣ်ဒံးလီၤ, လၢညါခီၣ်ထံးခီၣ်ဘိနမၢ သးတဲနၤလၢသးကစၢ်ဒီးခွါန့ၣ် အဝဲဒ်တဲဝဲပှၤအအဲၣ်နၤ, အဃိန့ၣ်ဒီးတမံၤဂ့ၤတမံၤဂ့ၤဒီး မ့ၢ် အဝဲခဲခဲအံၤန့ၣ်မ့ၢ်သးလံၤမုၣ်ဒီးပှၤသးကွၢ်ဒ်တဘၣ်ဂီၢ်လၢၤဘၣ် မ့ၢ်န့ၣ် သးကတ့ဃုာ်ဖျီဃုာ်ညီနၤန့ၣ်, မ့ၢ်တ့ဃုာ်ဖျီဃုာ်နၤဒီး အဝဲဒီးမ့ၢ်သံဘၣ်ဖုးဒီးအမဲာ်ကဘံခီၣ်ကညိးဝဲ, မီၢ်ကလၤန့ၣ်ဆိကမိၣ်ဒၣ်ယၤခီ ယၤခီ, ဘၣ်ဒီးသးတၢ်အိၣ်မူပှ့ၤဒုး သးတၢ်လဲၤခီဖျိဒုးဒီဒူၣ်ဒီထၢလံ, ဘၣ်ဆၣ်နာ်က့လၢဖိလၢမါဒုး အစးထီၣ်ဖဲဒုး ကဘၣ်မ့ၢ်အကတၢၢ်လီၤသု မၤဝဲတဘၣ်ဘၣ်, တၢ်အၢၣ်လီၤအီလီၤဝဲလၢအသးပူၤ တၢ်ပိာ်မုၣ်တဂၤဒုး ပှၤမ့ၢ်န့ၢ်ဘၣ်ဖုးဒုး အတၢ်မ့ၢ်အဲၣ်သးဒုးသးကအဲၣ်အီၤတုၤလီၤတီၤလီၤလီၤ. အဝဲတီဒၣ်သ့စး, ဒီးဖု မ့ၢ်ဘၣ်အဲၣ်ဒီးသးကအဲၣ်မး, တဘျီဘျီဒီးပှၤနၤ အဝဲဖုန့ၣ်တဲအီၤဖုလံၤဧၢ, သးလံၤမုၣ်တဂၤဒုး နမ့ၢ်အဲၣ်အီၤဒုး သးဆိကမိၣ်ဒုးမ့ၢ်မူတယံာ်မူတထၢဘၣ် အဃိန့ၣ်ဒုးမ့ၢ် လၢခံန့ၣ်ဒီးခဲကနံၣ်န့ၣ် ကဟံးဘၣ်ဖုနဖိနမါလၢအသီဧါ. ပှၤဖုဧၢ, သးမ့ၢ်တဲနၤတီတီဒုး သးဒုး သးတကဲပှၤကညီလၢကကန့ၣ်ဘၣ်. နလံၤမုၣ်တဂၤအံၤ သးကွၢ်သးအဲၣ်အီၤလၢအခီၣ်ထံးခါဒုး သးအဲၣ်ခူသူၣ်အီၤလၢသးသးပူၤန့ၣ် တၢ်အဲၣ်တၢ်ကွံဟဲနုာ်လီၤန့ၣ် သးပာ်လီၤသးသးမုာ်ဂ့ၤဖှီၣ်ဂ့ၤန့ၣ် မ့မ့ၢ်တၢ်အခီၣ်ထံးဒီးကမ့ၢ်ဝဲတၢ်ကတၢၢ်, မ့မ့ၢ်တၢ်ကတၢၢ်ဒီးကမ့ၢ်ဝဲတၢ်အခီၣ်ထံးတုၤလၢကတၢၢ်ယါန့ၣ်န့ၣ် ပှၤဂုၤပှၤဂၤဒုးသးတလိၣ်ဘၣ်သးလီလၢၤဘၣ်, ကဂ့ၤဝဲထဲလဲၣ်ထဲလဲၣ်သးတသးလီလၢၤဘၣ်. တၢ်တဘျီန့ၣ်တဘျီလီၤ. တၢ်လၢပှၤကညီဒၣ်သးအိၣ်တဖျၢၣ်န့ၣ် ကဘၣ်မ့ၢ်ဝဲတဂၤန့ၣ် တဘျီန့ၣ်ကွၢ်လံအီၤ, မုၢ်ဆ့ၣ်ထီၣ်န့ၣ် ပှၤကံၢ်စုဖျီလံ. ပှၤဒူဖိတဝီဖိဒီး ပှၤမဲာ်တမုာ်နၤတဆၢနီတဂၤဒီး အနီၢ်ကီၢ်န့ၣ် ပှၤသ့ၣ်ညါဝဲကိးဂၤဒဲးလီၤ တဝီတဖျၢၣ်အံၤ. ပှၤအဲၣ်ဒိးမၤသးကွၢ်မီၢ်ကလၤန့ၣ် တဘျီန့ၣ်တုၤလၢပှၤတ့ပှၤဖျီဝံၤ တဘျီဘျီဒီးပှၤ အဝဲဒုး ပှၤဂုာ်ကျဲးစၢးကဟုကညးဝဲအမါသ့ ပကကိးလၢအမါလီၤ. ပှၤမီၢ်ကလၤန့ၣ် ဂုာ်ကျဲးစၢး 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 လၢခံန့ၣ်ပှၤ တၢ်ကွၢ်ဝဲ တၢ်ပိာ်မုၣ်တဂၤကွၢ်ဝဲပှၤ တၢ်ဝါတဂၤဒုးကဲဝဲကညီလၢပှၤယိၤပှၤတီလီၤမုၢ်. တဘျီန့ၣ်အဝဲလီၤဘျါက့ၤဝဲအသးန့ၣ် တုၤလၢလီၤဘျါက့ၤဝဲအသးန့ၣ်ကွၢ်န့ၣ် ပှၤစှၤလါလီၤနၤ. တဘျီဘျီန့ၣ်ကွၢ်ဘူးဝဲလဲၣ် က့ၤဒံးဂ့ၤကဒံးလီၤလီၤန့ၣ် မီၢ်ကလၤဒုးပှၤတၢ်သူၣ်ခုသးခုနၤ. တဘျီန့ၣ်တၢ်တဲဝဲပှၤအသုသ့ၣ်န့ၣ် ထီၣ်ပှၢ်ဝဲနၤဧၢ, ထီၣ်ပှၢ် ထီၣ်ပှၢ်ထီၣ်ပှၢ်ဖဲန့ၣ် ပှၤမ့ၢ်ပှဲၤနံၤပှဲၤသီပှဲၤလါလဲၣ် သ့ၣ်ညါဘၣ်နၤ. အတၢ်န့ၣ်တ့ၢ်တၢ်မၤထီၣ်ပှၢ်မၤဖးအံၤနၤ ဘၣ်ဆၣ်နာ်က့န့ၣ် အဒံၣ်အဖိဒုးတအိၣ်ဘၣ်. အဒံၣ်အဖိတအိၣ်ဘၣ်နာ်က့န့ၣ် မီၢ်ကလၤန့ၣ်သးဆံးဘၣ်နီၤ. တၢ်ဘၣ်မနုၤအဃိလၢအဝဲဆိကမိၣ်လၢအသးပူၤ မ့ၢ်တတုၤတဘျီဒီးကတုၤတဘျီသ့ ဆိကမိၣ်ဆိကမးက့ဘၣ်. တၢ်အိၣ်ဒီးပှၤဒၢထီၣ်အိၣ် တၢ်လၢပှၤဒၢကဝၢ်မ့ၢ်မ့ၢ်ထံၣ်အအိၣ်ဒီးချ့တနီၤကဘှၢတနီၤန့ၣ် တဘျီန့ၣ် အဝဲမီၢ်ကလၤန့ၣ် အဝဲထီၣ်ပှၢ်ဝဲဒၣ်မါဖဲန့ၣ် နတ့ၢ်တၢ်ဝဲဒၣ် 3 လါဘျဲၣ်ဘျဲၣ် 4 လါနၤ. တဘျီန့ၣ် ပမ့ၢ်ဘၣ်က့ၤတဲက့ၤလၢဒူလၢၢ်ခိၣ်တခီန့ၣ်လီၤ. ပှၤနၤ တၢ်တ့ၢ်တၢ်လၢနံၣ်လါဆံညါနၤဧၢ. ဒီးတဘျီန့ၣ် နမီၢ်ကလၤန့ၣ် တၢ်တဲဝဲအဝဲအိၣ်ဝဲတနံၤတခီနၤဧၢ. အဝဲဆ့ၣ်နီၤအီၤတဘျုးလၢတၢ်ခါညါဃဲဃဲနၤပှၤ. တဘျီန့ၣ် နအနၢ်ကိၢ်အူနၤမီၢ်ကလၤန့ၣ် အနၢ်ကိၢ်အူန့ၣ် နပှၤအိၣ်ဝဲတသ့လၢၤဘၣ် အဝဲနၢ်ဟူဝဲတၢ်ကလုၢ်တခါနၤဧၢ နပှၤ. တၢ်ထုကဖၣ်သးကမဲာ်တၢ်ကလုၢ်တခါန့ၣ် လၢပှၤတဂၤန့ၣ် မၤဘျုးအီၤလၢညါန့ၣ် အဝဲသ့ၣ်ညါဝဲနၤဧၢ. ပှၤတဘျီန့ၣ် အဝဲတဲဝဲအမါနၤ ပှၤပှၤမုၢ်ပှၢ်ဧၢနၤ. တဘျီအံၤသးတၢ်လဲၤအိၣ်တကၠိနၤ နတဲအီၤဒီးပှၤဖုပှၢ်န့ၣ်ကလဲၤဖျဲး လၢမုၢ်ကခီၣ်ထံးခီၣ်ဘိဒီးပှၤပှၤမၤစၢၤသးအံၤအိၣ်တဂၤ နသးအံၤဒုးသးဘၣ်သံလံ. ဘၣ်ပှၤလၢညါသးဒုးဘၣ်ဒီးတၢ်အူတၢ်ပီသရၣ်တၢ်ဝံတၢ်နါန့ၣ် သးဒုးအီၤတန့ၢ်ဘၣ်နၤ န့ၢ်ဒုးတန့ၢ်ဘၣ်ဘၣ် အပှၤဖးဆူၣ်နၤ. ခီဖျိတၢ်ဖိသၣ်အိၣ်တဂၤ အဝဲမၤစၢၤသး အခဲဒုးပှၤလီၤဘၣ်တၢ်ကီတၢ်ခဲဒုး ပှ့ၤဘၣ်သးမံသးသးမုာ်. အဃိန့ၣ်ဒီးသးနူၤခိၣ်အူသးနၢ်ခိၣ်အူတၢ်မး အဃိန့ၣ်ဒီးသးကဘၣ်လဲၤလၢအသး တဘျီန့ၣ် အမါန့ၣ်ဆိကမိၣ်ဒၣ်ယၤခီ, ယၤခီတဲအီၤ ဒီးဝၤဖုပှၢ်ဧၢ, တၢ်ပှ့ၤဘၣ်ယုၢ်ဘၣ်နမံၤဒီး နမ့ၢ်ဘၣ်လဲၤဒီးလဲၤသ့နီၤ. အဃိန့ၣ်ဒီးကဲ အအံၤ သးက့ၤတဲာ်ကတီၤန့ၢ်လီၢ်နကျဲ, အတၢ်န့ၣ် ပှၤတၢ်ဘၣ်လၢမုၢ်ဃ့ၢ်လီၤလံနၤဧၢ. တဘျီန့ၣ် အတၢ်ကတဲာ်ကတီၤန့ၢ်အလီၢ်အကျဲဝံၤတဘျီန့ၣ်ဒီး ဒ်သိးဒီးကျိဖိဝၣ်ဖိကျိချံပှၤသးန့ၣ် ကတဲာ်ကတီၤဒီးဝံၤလၢ တဘျီန့ၣ် အမါန့ၣ်ကတီၤန့ၢ်အီၤဒီးယၤထါဖိတဘ့ၣ်နၤ လၢအထၢၣ်ပူၤန့ၣ်, အတၢ်ပာ်လၢနကဲပှၤဖုပှၢ်, အအံၤဒုး အဃိဒီးတမံၤဂ့ၤတမံၤဂ့ၤကဲ, လၢဂီၤဒုး အဝဲဒုးကဲနီၤမုၢ်ကဟါလီၤ, တလိၣ်နဘၣ်လဲၤဒံးဘၣ် ခဲကနလဲၤတုၤက့ၤတုၤဘၣ်လဲၤအီၤလၢဂီၤန့ၣ်, နမ့ၢ်လဲၤအီၤလၢဂီၤတခီန့ၣ် နလဲၤတၢ်က့ၤတုၤတစဲးဆိတစဲး အဃိန့ၣ် ယပာ်လၢနၤဒီးယၤထါဖိတဘ့ၣ်အံၤ, ယၤထါဖိတဘ့ၣ်န့ၣ် နတဘၣ်ထုးဒီးလုၢ်အီၤနီတဘျီတဂ့ၤနီၤ. တုၤလၢနလဲၤအိၣ်အခါမ့ၢ်ဘၣ်အခါမ့ၢ်ပှဲၤ နလဲၤမၤစၢၤဝဲတၢ်မ့ၢ်ဝံၤမးန့ၣ်ဒီး တၢ်တခီဃီလၢနမ့ၢ်အဲၣ်ဒိးဟဲက့ၤန့ၣ် နလုၢ်ဒီးယၤတဘ့ၣ်န့ၣ် နမံနလုၢ်ယၤတဘ့ၣ်န့ၣ် နဟဲက့ၤတုၤလီၤ. မၤညၣ်သံအီၤတဂ့ၤ, မၤလီၤမၢ်အီၤတဂ့ၤ. အီအၢ, တဘျီန့ၣ် အဝဲတချုးလၢလဲၤဘၣ်န့ၣ် ပှၤတၢ်တဲဝဲမုၢ်ဟါတမံၤ ဒီးမါန့ၣ်တဲဝဲအမါန့ၣ် ပှၤပှၤမုၢ်ပှၢ်ဧၢနၤ, သးဆိကမိၣ်ဒုး မ့ၢ်ဘၣ်ဃးလၢဒူလၢၢ်ခိၣ်, သးမ့ၢ်ဘၣ်လဲၤက့ၤတဘျီညါဒုး တၢ်မီကလၤန့ၣ် အဝဲအိၣ်ဝဲယံာ်လီၤဒုးသ့ၣ်ညါဝဲနၤဧၢနၤ, ပှၤတဝီတဖျၢၣ်ဒုးဘၣ်ဒီးတၢ်သူတၢ်ပှၢ်တဝီလီၤနထံၣ်ဧါ, တကဲဝဲပှၤဒူလၢၢ်ခိၣ်ဘၣ်, အဃိန့ၣ် အဝဲသ့ၣ်ညါဝဲအီၣ်ဝဲဘၣ်လီၤ. တဲပှၤမုၢ်ပှၢ်ဧၢ, သးမ့ၢ်ဘၣ်က့ၤလၢဒူလၢၢ်ခိၣ်တဘျီညါဒုး သးဆိကမိၣ်သးကက့ၤအလီၢ်ခံကတၢၢ်တဘျီလီၤနီၤ. ဝံသးစူၤ သးဆၢလၢနကနၢ်ပၢၢ်သးလီၤ. သးကက့ၤအကတၢၢ်တဘျီန့ၣ် လၢခံန့ၣ် သးမ့ၢ်ဟဲက့ၤကဒီးတဘျီန့ၣ် သးကဟဲက့ၤအိၣ်ဖဲအံၤ ဒီးနၤန့ၣ်လီၤထူလီၤယိာ်, သးကဟဲက့ၤဖံးအီၣ်မၤအီၣ်အိၣ်ဖဲလီၤထူလီၤယိာ်လီၤ. သးမ့ၢ်က့ၤတဘျီန့ၣ်န့ၣ် သးကက့ၤယံာ်တစဲးဖိ, သးကက့ၤလၢဒူလၢၢ်ခိၣ်မး, မ့မ့ၢ်လၢပအိၣ်ဖဲဒၣ်သးတယာ်တဘၣ်ဘၣ်, မ့မ့ၢ်လၢဒူလၢၢ်ခိၣ်န့ၣ် သးကက့ၤယံာ်တစဲးဖိ, တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တၢ်ဂ့ၤတၢ်ဝါလၢအိၣ်ဒီးသးအံၤန့ၣ် သးကဟ့ၣ်လီၤဝဲဒၣ် နဝဲ ပှၤတဂၤဃီလၢအတၢ်မၤဘျုးမၤဖှိၣ်သးတဂၤန့ၣ် သးကဟ့ၣ်လီၤတုၤလၢအဝဲမၤန့ၢ်, သးကစဲးလိနဲၣ်လိတုၤလၢအဝဲမၤဝဲမၤန့ၢ်ဝဲမ့ၢ်ဘၣ်ခဲလၢာ်တဘျီမးန့ၣ်ဒီး သးမ့ၢ်ဘၣ်ဟဲက့ၤဒီးသးကဟဲက့ၤလီၤ. အမါတဲအီၤ, ဒီးပှၤဖုပှၢ်ဧၢ, သးခဲအံၤနာ်က့ဒီးတမ့ၢ်လၢသးနီၣ်ထီၣ်သးဒံးက့ဘၣ်, တၢ်ပထီၣ်ပှၢ်ဒီးန့ၣ် အလါတအါဒံးက့ဘၣ်, 3 လါဘိဒံးလီၤ. သးတမ့ၢ်လၢသးနီၣ်ထီၣ်သးဒံးဘၣ်, ဒီးမ့ၢ်ဘၣ်လဲၤဒီးလဲၤသ့, အဃိန့ၣ်ဒီးတမံၤတမံၤပှၤဖုပှၢ် မၤနကလုၢ်မ့ၢ်တီနီၤ, သးကအိၣ်ခိးနၤ. ပှၤမုၢ်ပှၢ်ဧၢ, သးဝဲဒီး တမ့ၢ်ပှၤဖိသၣ်လၢၤဘၣ်, သးဖျီသးဒီးနၤဝံၤလံဒီး ပကဲထီၣ်ဒီမါဝၤလံဒီး တမ့ၢ်ဒီတၢ်အဲၣ်တီလၢၤဒီး ပဒီမါဝၤလံဒီး ကလုၢ်တတီဒီးဒ်လဲၣ်. တဘျီဒီးတၢ်တနၤန့ၣ်မံဝဲန့ၣ်မံ မံမံဒီးတုၤလၢမုၢ်ဝါဒီးနၤ, တုၤလၢမုၢ်ဝါလီၤဒီး ပှၢ်တၢ်တဲဝဲ မ့မ့ၢ်လၢအမါအိၣ်ဝဲဒီးမုၢ်ဝါဒီး မ့မ့ၢ်လၢမီၢ်ကလၤန့ၣ် အဝဲလီၤမၢ်နၤ. မီၢ်ကလၤန့ၣ် အဝဲလီၤမၢ်တဘျီန့ၣ် ပှၢ်တၢ်တဲဝဲလၢအဝဲမံဘၣ်သးခါန့ၣ် လီၤမၢ်န့ၣ်, တၢ်မ့ၢ်သးအမါန့ၣ်သ့ၣ်ညါဝဲ အမါတ တၢ်မၤပျဲအီၤလီၤနထံၣ်ဧါ. မီၢ်ကလၤန့ၣ် အဝဲတုၤလၢနီၣ်ထီၣ်သးလၢအဝဲမံခီန့ၣ် မံန့ၣ် တုၤလၢအဝဲမံနီၣ်န့ၣ် နီၣ်ထီၣ်သးလၢအခိၣ်ဘၣ်န့ၣ် အဝဲဟဲက့ၤနၤဧၢ. အဝဲလဲၤဝဲလၢတၢ်ကလုၢ်သီၣ်တခါန့ၣ်အအိၣ်န့ၣ်, အဝဲလဲၤ လဲၤ လဲၤလဲၤလီၤဒီး ပှၢ်လဲၤတုၤဝဲလၢပှၢ်တဘ့ၣ်န့ၣ်သ့, အဝဲဟဲဒိးဝဲဒီးပနၢ်ဖးဂီၤတဒုန့ၣ်, အဝဲဟဲဒိးဝဲဒီးပနၢ်တဒုန့ၣ်ဝံၤတဘျီဘျီဒီး ပှၢ်အဝဲဟဲတိၢ်နီၣ်ကိးဝဲနၤ ပှၢ်ကွၢ်အ့ၣ် ပှၢ်အိၣ်လၢန့ၣ် ပှၢ်တဂၤန့ၣ်လီၤမုၢ်, ဒိၣ်ဖိသၣ်ခွါလံမးတဘျီညါဒီး ဝဲတဘျီန့ၣ် မီၢ်ကလၤကွၢ်လၢသ့ၣ်ခီၣ်ထံးန့ၣ် ထံၣ်မးတၢ်နးဖုပှၢ်တဒုန့ၣ်. တဘျီဒီးထံၣ်လီၤဒီး ပှၢ်မီၢ်ကလၤန့ၣ် လဲၤတြီဆၢဝဲဒီးန့ၣ်, တၢ်ပတဲဝံၤတဘျီဒီး ပတလိၣ်က့ၤတဲလၢအသီတဝီဘၣ်, ပကတဲလၢဖုၣ်လီၤ. မီၢ်ကလၤန့ၣ်တြီဆၢဝံၤတဘျီဒီး မီၢ်ကလၤန့ၣ်နၢၤနၤ အဝဲပှၢ်မၤသးကၠိကမီၤန့ၣ် ကၢ်န့ၣ် မီၢ်ကလၤတစဲးဖိနၤဧၢနီၤ, တၢ်တဒုန့ၣ်န့ၣ် တုၤလၢမီၢ်ကလၤ မၤသံဝဲပှၢ်ကစၢ်တဒုန့ၣ်ဝံၤတဘျီန့ၣ် ပှၢ်အိၣ်တုၤမုၢ်ဂီၤတဂီၤန့ၣ်, မုၢ်ဂီၤတဂီၤလီၤဒီး ပှၢ်ခံဂၤန့ၣ် ဟဲက့ၤလီၤဒီးကွဲအီၤဒီးက့ၤဝဲလၢတဝီန့ၣ် က့ၤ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 ဖံးအီၣ်မၤအီၣ်က့ၤအိၣ်ဝဲဖဲန့ၣ် စှၤနံၤစှၤသီဒီးတုၤဝဲလၢဖဲးအီၣ်ကုၢ်ဖဲးအီၣ်သံးန့ၣ်, ဖဲးအီၣ်ကျီန့ၣ်, တုၤလၢမၤအီၣ်ဝဲကျီတုၤတဘျီန့ၣ် ဖျိထီၣ်က့ၤဝဲလၢခိန့ၣ်, ဖျိလၢခိလီၤဒီး ပှၢ်ပမ့ၢ်ဘၣ်က့ၤတဲက့ၤကဒီးလၢအဝဲ စီၤယူၤဖးယူၤမုၢ်တခီန့ၣ် နဝဲပှၢ်ဝဲအိၣ်ဝဲဒီး အသရၣ်န့ၣ် ပကကိးကိးလၢသရၣ်လီၤဒံးဧါ. အိၣ်ဝဲဒၣ်ကၠီအသရၣ်မီၢ်ကလၤတဂၤန့ၣ် အိၣ်န့ၣ် ပှၢ်မၤအီၣ်ဝဲကျီလီၤနီၤ. ဝဲပှၤတဂၤန့ၣ် ပှၢ်ခုပှၢ်ဆှါဂ့ၤမးနၤ. အဝဲဒ်သိးဒီးမၤကျီသ့ၣ် ပှၢ်ပှၤပှၤဂုၤပှၤဂၤန့ၣ် အဝဲမၤစၢၤဝဲက့ၤနၤခိၣ်အဃၢၤန့ၣ် မ့မ့ၢ်လၢမီၢ်ကလၤန့ၣ် ကွၢ်အီၤဃဲဃဲနၤ. တဘျီန့ၣ် အဝဲအိၣ် အိၣ်အိၣ်ပှၢ်နၤတၢ်တဲဝဲပှၢ်အိၣ်ဝဲဖဲန့ၣ် စှၤနံၤစှၤသီတယံာ်တမီၢ်န့ၣ် နၤပှၢ် မ့မ့ၢ်လၢဖးယူၤမုၢ်န့ၣ် ပှၢ်တၢ်မိၣ်ဟးခးအီၤဒီးသးတၢ်နၤဧၢ, တၢ်မိၣ်ဟးခးအီၤဒီးသးတၢ်တဘျီန့ၣ် နၤအဝဲကွဲဝဲဒၣ် ပကတဲလဲၣ် မီၢ်ကလၤနၤ. အဝဲကွဲဝဲမီကလၤတဘျီန့ၣ် နမီကလၤတဲအီၤ, နဝဲဒ့ခွါဧၢနီၤ, ကၠီမ့ၢ်ဘၣ်တဲနၤဒီး နမ့ၢ်မိၣ်သးလဲၤခီန့ၣ်ဒီး ကၠီဒုးကၠီလဲၤတကဲဒံးဘၣ်နၤ တၢ်ကြၢးသးတကၠိက့ၤ, အဃိန့ၣ်ဒီး တမံၤဂ့ၤတမံၤဂ့ၤဒီး နမ့ၢ်လဲၤဒီးအဝဲကၠီဒီး နလဲၤကွဲပှၤလၢ နတကိးခွါကၠီဒိၣ်တဂၤန့ၣ်သု နကၠီဖိတဂၤန့ၣ်, မ့ၢ်ဟးပျဲနခံကဘူးဒံးကသ့ၣ်ညါဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤဒီး သးကွၢ်ပှၤတဂၤန့ၣ် ပှၤသူၣ်တံၢ်ပှဲၤသးတံၢ်ပှဲၤလီၤ နလဲၤကွဲပှၤဒီး တသီခံသီဧါ. ကၠီဒီးကအိၣ်လၢဒၢလီၢ်ခံဒီးကွၢ်တၢ်တစဲးဖိတမှဲးဖိ မီကလၤန့ၣ် ပာ်လီၤဝဲသးကအဲၣ်ဒိးစါကွၢ်နၤ မ့ၢ်ပှၤတဂၤအတၢ်ကူၣ်ဘၣ်ကူၣ်သ့န့ၣ် အပတီၢ်တုၤလဲၣ် အဲၣ်ဒိးစါကွၢ်ဝဲဒံးဧါ. ဒိးဝဲမ့ၢ်လဲၤလၢပှၢ်ပူၤဒီးကဂဲၤဝဲဒံး, တဘျီဘျီဒီးပှၤအၢဒီး တဘျီန့ၣ် နပမ့ၢ်ဘၣ်တဲလၢအဖုၣ်န့ၣ် အသုသ့ၣ်ခံန့ၣ်ခံဂၤန့ၣ် ဖးယုၢ်မုၢ်ဒီး အဝဲကၠီဒိၣ်န့ၣ် တဲသကိးလိာ်သးဝံၤ အဝဲပုၢ်ဒီး မ့ၢ်ဘၣ်လဲၤခဲကီးဒ်လဲၣ် ပှၤသးပျၢ်နခံဘူးလီၤ ဘၣ်နီတမံၤဘၣ် ပိာ်ခွါအံၤလဲၣ် လၢညါတဘျီတၢ်ညၣ်ဂၢၢ်ထီၣ်နၤ ဘၣ်နီတမံၤဘၣ် ခဲဘျါလံဒီး တဘျီဒီးသုသ့ၣ်န့ၣ် ကတဲာ်ကတီၤထီၣ်ဝဲကျိချံပှာ်သးနီၣ်ထၢၣ်ဖိမီၢ်ဖိဝံၤ တဘျီန့ၣ်ဒီးပှၤ ပမ့ၢ်ဘၣ်တဲလၢအဖုၣ်န့ၣ်ဒီး အသုသ့ၣ်န့ၣ်မံဝဲဒၣ်န့ၣ်လီၤ. ကဲနီၣ်ဒီပုၢ်ဒီဝဲၢ်နီၣ် ပှၤဒိကနၣ်တၢ်ဖိသ့ၣ်တဖၣ် မီၢ်ကလါဒီးစီၤယုၢ်မုၢ်အကူာ် သၢကူာ်တကူာ်လံာ်ခံဘ့ၣ်တဘ့ၣ်ဒီး ပကပာ်ပတုာ်အီၤဖဲဖဲလီၤ. အဃိန့ၣ်ဒီးကဲနီၣ် တကတီၢ်အံၤဒီး တဲနသုပူဖိမ့ၢ်လီၤတိၢ်လီၤတဲာ် မ့ၢ်လီၤဖျဲၣ်လီၤဟိ မ့ၢ်ကမူၤကမၣ်တလၢစီၤပၤဖုဒီး ဝံသးစူၤလီၤနီၣ် မီၢ်ကလါပူန့ၣ်လီၤမၢ်တၢ်ဟုၣ်သုတပျၢ်ဖိညါ အဃိန့ၣ်ဒီး ဝံသးစူၤသးထီၣ်လီၤသးတပာ်ဘၣ်နီၣ်. အဃိန့ၣ်ဒီး ပှၤတကတီၢ်အံၤဒ်တဲနသုပူဖိဒ်မၤသးကိးယူၤဘိဆါသးဃ့က့ၤနီၣ် ပျ့ၤဒီးကဖိထီၣ်ပျၢ်. အဃိန့ၣ်ဒီးတမံၤဂ့ၤတမံၤဂ့ၤ တဲနသုတၢ်မ့ၢ်လီၤဖျဲၣ်လီၤဟိတမံၤမံၤဒီး ဝံသးစူၤနီၣ် စံးဘျုးဘၣ်နသုကိးဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါနၤနီၣ်. အဃိန့ၣ်ဒီးတကတီၢ်ဒ်ပတၢ်ဆၢကတီၢ်လၢာ်လံနီၣ် ဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါပှဲၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒံးနီၢ်ဂၤဒဲး အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ်နသုကိးဒံးနီၢ်ဂၤဒဲးလီၤ. မ်ယွၤဆိၣ်ဂ့ၤနသုကိးဒံးနီၢ်ဂၤဒဲးတက့ၢ်နီၣ်. တၢ်ဘျုးလီၤနီၣ်.